က့နီၤ, ဂီၤလံဂ့ၤ, ဟါလံဂ့ၤ, တမူတကိး ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနီၤ, ဒီးတဟါအံၤ ဖုဖုအဲၣ်လုၢ်လၢ်ဟဲက့ၤကဒါကဒီးလံ. ဒီးဖုဖုအဲၣ်လုၢ်လၢ်ကဟဲက့ၤ ဒီးတဘျီအံၤ ကတဲပၠးသုလၢတၢ်တဲအသီတဖျၢၣ်ကဒီး, ဒီးတချုးလၢပလဲၤဒံးဆူတၢ်တဲဘၣ်န့ၣ်, တဲဒုးနၢ်ဟူဘၣ်ပှၤကနၣ်တၢ်ဖိကိးဒံနီၢ်ဂၤဒဲး, သူၣ်မ့ၢ်အိၣ်သးမ့ၢ်အိၣ်ဒီးဟ့ၣ်ဂံၢ်ဟ့ၣ်ဘါဘၣ်လၢ like, share ဂၤဖျၢၣ်ဂၤဖျၢၣ်စ့ၢ်ကီးန့ၣ်တက့ၢ်နီၤ. ဒီးပတမၤယံာ်မၤနီၢ်ပသးလၢၤဘၣ်, ပကလဲၤဆူတၢ်တဲန့ၣ်လီၤ. တၢ်တဲစိၤတဲဒုးဝဲလၢညါတဘျီ, ကစီၤပၤအိၣ်ဝဲဒၣ်တဂၤ, ကစီၤပၤတဂၤန့ၣ် မ့ၢ်ကစီၤပၤလၢသူၣ်ဂ့ၤသးဝါ, ဒီးကစီၤပၤလၢအဲၣ်ဒံၣ်အဲၣ်ဖိအဲၣ်ခူဖိဝ့ၢ်ဖိဂ့ၤမးနီၤ, အိၣ်ဝဲဒၣ်ဒီးဖိခွါခံဂၤန့ၣ်လီၤ. တၢ်လၢစီၤပၤတဂၤန့ၣ် တၢ်တဲဝဲအမါတအိၣ်လၢၤဘၣ်, အိၣ်ဝဲထဲအဖိခွါခံဂၤဧိၤလီၤ. ဒီးအဖိခွါခံဂၤန့ၣ် အိၣ်ဝဲဒီးအပၢ်န့ၣ် လၢအနီၢ်ဆံးဒီးတုၤလၢအနီၢ်ဒိၣ်ထီၣ်တုၤလၢအဖိသၣ်ခွါန့ၣ်လီၤ. တၢ်တဲဝဲဒၣ် အသးကအိၣ်ပှဲၤနံၣ်ပှဲၤနံၣ်ဒုး တၢ်တတဲဖျါဝဲဘၣ်. သးနံၣ်ကအိၣ်ဝဲဒၣ်တၢ်ထဲ 20, 23, 24 တမီၢ်န့ၣ်လီၤ. တုၤန့ၣ်တဘျီအပၢ်အီၤဒုးသ့ၣ်ညါလီၤသးလၢသးပှၢ်လံဘျီဒုး မၢဝဲအ ဆိကမိၣ်ထီၣ်ဝဲဒၣ်ခါဆူညါန့ၣ် ပှၤကဘၣ်ထီၣ်က့ၤလၢယလီၢ်ဒီး ပကဘၣ်ပၢထံပၢကီၢ်, ပဘၣ်ကွၢ်က့ၤဝဲဒၣ်ခူဖိဝ့ၢ်ဖိန့ၣ် မ့ၢ်ဒၣ်အိၣ်ဒၣ်တၢ်ယဖိခွါခံဂၤအံၤလီၤ. မ့ၢ်လဲၤအိၣ်လၢယဖိခွါခံဂၤအဃိ, ခါအံၤဒုး ယမၤတဘၣ်ဘၣ် ယကဘၣ်မၢ အဃုဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ်လီၤ. ကမၢဝဲဒၣ် ဖိခွါန့ၣ် လဲၤဃုဝဲဒၣ်တၢ်ကူၣ်ဘၣ်ကူၣ်သ့လၢ ပဝဲဒၣ် ကဃုဝဲတရူးဃုဝဲသရၣ်ဒီး ကဘၣ်လဲၤဃုဝဲဒၣ်တၢ်ကူၣ်ဘၣ်ကူၣ်သ့ လၢကဘၣ်ပၢက့ၤထံပၢက့ၤကီၢ်အဂီၢ်န့ၣ်လီၤ. တုၤန့ၣ်တဘျီဒီး ဟူးထီၣ်ဒီးလဲၤ, ဟူးထီၣ်ဒီးကိးထီၣ်ဝဲဒၣ်အဖိခွါန့ၣ်, က့ ဖိခွါဒိၣ် ဖိခွါဆံး တဲဝဲဒၣ် ဟဲလဲၤပာ်အိၣ်တထံၣ် တဲဝဲဒၣ်. ဘျီဒီးအဖိခွါခံဂၤဒီး ကွဲးဆၢဝဲဒၣ်အပၢ်ဝံၤလီၤဒီး ဟဲထီၣ်ဝဲလၢအပၢ်အိၣ်န့ၣ်, ဟဲလၢအပၢ်အိၣ်ဘျီ တဲဝဲ ဘၣ်လဲၣ်ပၢ် တဲဝဲဒၣ်. အပၢ်တခီဒုးတဲဝဲဒၣ် ဖိခွါဧၢ တဲဝဲ, ခါအံၤဒုးပၢ်ဒုးသးပှၢ်ထီၣ်လံ တဲဝဲ, ခါဆူညါပၢ်ကစဲးပၢတၢ်ကွ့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 ၢ်ဒုးပှၤတညီလၢၤဘၣ် တဲဝဲ. တုၤလၢလီၢ်ခံကတၢၢ်ဒုးဘၣ်ဒီး ကဘၣ်က့ၤသုပၢတၢ်ပြးတၢ်လီၤ တဲဝဲဒၣ်. ခါခါအံၤန့ၣ် သုအိၣ်ကကါအံၤတသ့လၢၤဘၣ်, သုသးနံၣ်ဒီး ပှဲၤထီၣ်ဝဲဒၣ်နံၣ် 20, 20 ဘျဲၣ်ဘျဲၣ်လံ တဲဝဲဒၣ်. 24, 25 လံဒီး ဒိၣ်တုာ်ခိၣ်ပှဲၤမုၢ်ဘီလီၤလဲၤလံ တဲဝဲဒၣ်. ဒီးသုကဘၣ်လဲၤဃုက့ၤဝဲဒၣ်တၢ်ကူၣ်ဘၣ်ကူၣ်သ့ဧါသၢ တဲဝဲ, သုမ့ၢ်လဲၤဃုတၢ်ကူၣ်ဘၣ်ကူၣ်သ့ဒီး ခဲကိး သုကဘၣ်ဟဲက့ၤအိၣ်က့ၤလၢယလီၢ်, သုကဘၣ်ပၢက့ၤနူၢ်ထီၣ်ပြးသး ဒ်သိးယပၢအသိး, ဒ်သိးဘၣ်ထံဖိကီၢ်ဖိကမုာ် သုကဘၣ်ပၢယါလဲၣ်, ဒ်သိးထံဖိကီၢ်ဖိကအဲၣ်သုကွံသု သုကဘၣ်ပၢယါလဲၣ်, ဒီးသုတၢ်လဲၤခီဖျိဒီးကဘၣ်အိၣ်အါက့ၢ်လီၤ တဲဝဲပၢ်တဲ, သုကဘၣ်ဃုတရူးဃုသရၣ်လီၤ တဲဝဲ. ဒီးယကမၢလၢသုလဲၤဃုတရူးဃုသရၣ်အံၤန့ၣ် တဲဝဲဒၣ် ခဲတုၤလၢလါမ့ၢ်ပှဲၤတနံၤန့ၣ် ယကဒုးဟးထီၣ်သုလီၤ တဲဝဲဒၣ်. သုကဘၣ်လဲၤလီၤခါဒီး နကွၢ်လၢမုၢ်လၢလါဝဲဒီးဘူးထီၣ်လၢလါကပှဲၤထီၣ်လံက့ၤ တဲဝဲဒၣ်. အိၣ်ထီၣ်က့ၤတအါသီလၢၤဘၣ်, အိၣ်ထီၣ်ခံသီသၢသီယဲန့ၣ် လါကပှဲၤက့ၤလီၤ. ဒီးယမၢသုလဲၤဃုတၢ်ကူၣ်ဘၣ်ကူၣ်သ့အံၤ တဲဝဲဒၣ်, တမ့ၢ်လၢယမၢသုလဲၤဃုတလိၣ်ဃီဘၣ်, နာ်က့သုကဘၣ်လဲၤတဂၤတပူၤလီၤ. ဒီးလဲၤတၢ်လဲၤခီဖျိ ဒီးကန့ၢ်ဝဲဒၣ်အါ တဂၤတမျိုး တဂၤတမျိုး, ဒီးလၢနကၠီဝဲၢ်ကိးတဂၤဒီးကလဲၤဒၣ်ဝဲတပၤ, လၢနဲတဂၤဒီးနကလဲၤဒၣ်ဝဲတပၤ, ဒီးကလဲၤဝဲဒၣ်ဂၤပၤဂၤပၤန့ၣ်ဒီးန့ၢ်ဝဲသရၣ် ဂၤမျိုးဂၤမျိုးဒီးတၢ်လဲၤခီဖျိဒီးအိၣ်ဂၤမျိုးဂၤမျိုးန့ၣ်, မ့ၢ်လီၤဒီးတၢ်လဲၤခီဖျိဒီးကအါဝဲန့ၣ်, မ့ၢ်အိၣ်ဒီးထဲတမျိုးဃီဒီးတၢ်လဲၤခီဖျိဒီးအါဝဲဘၣ်န့ၣ်, အဃိန့ၣ် စးထီၣ်မုၢ်တနံၤဆူညါဒုး သုကဘၣ်လဲၤလီၤ တဲဝဲ. တဲဖိကန့ၣ်ဝံၤလီၤဒီး အဖိန့ၣ်ဒုၣ်လီၤ ဂ့ၤလံ ပၢ်တဲဝဲဒၣ် မ့ၢ်ဘၣ်လဲၤတပကလဲၤယါ တဲဝဲဒၣ်, မ့ၢ်ဘၣ်ထီၣ်က့ၤလၢနလီၢ်ခါဆူညါဒီး နခိၣ်မ့ၢ်လီၤဘၢကဒံကဒါ, သ့လီၤ တၢ်ပၢ်တဲ, မ့ၢ်ကန့ၣ်န့ၣ် က့ၤအိၣ်ပာ်စၢၤလၢသုလီၢ်သ့လံ တဲဝဲဒၣ်, တုၤလၢမုၢ်လါပှဲၤတနံၤန့ၣ် ဟဲလၢပၢ်အိၣ် တဲဝဲဒၣ်, ဟဲလၢပၢ်အိၣ်မ့ၢ်ဝံၤမးဒီး သုမ့ၢ်ဘၣ်စံၣ်လီၤလဲၤတၢ်ဒီးလဲၤတၢ် တဲဝဲ. မ့ၢ်ပၢ် တဲဝဲဒၣ်. ဝံၤလီၤဒီးက့ၤဝဲဒၣ်လၢ တဂၤလၢလီၢ်မံ တဂၤလၢလီၢ်မံန့ၣ် က့ၤမံနီၤ မုၢ်ဟါလီၤဘျီ က့ၤမံနီၤ တီထီၣ်စုလၢခိၣ်န့ၣ် ဆိကမိၣ်ထီၣ်ဒၣ်ပှၤ, ပှၤတၢ်အံၤဒုး ယကဘၣ်လဲၤဃုတၢ်ကူၣ်ဘၣ်ကူၣ်သ့လီၤမး, လဲၤဃုတၢ်ကူၣ်ဘၣ်ကူၣ်, ယပၢ်မၢယလဲၤဃုတၢ်ကူၣ်ဘၣ်ကူၣ်သ့ဒီး မ့ၢ်ယကန့ၢ်ဘၣ်ယသရၣ်ကါလံ ယကမၤလိဘၣ်တၢ်မနုၤလဲၣ်. ဒီးဆိကမိၣ်ဆိကမိၣ်ဆိကမိၣ်ဖဲဆိကမိၣ်ဆိကမိၣ်တၢ်ခါန့ၣ်, ဒီးသးလဲၤတယၢတယၢဒီးမံကမၣ်ဝဲသးန့ၣ်, မံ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 ပၢၢ်တုၤလၢမုၢ်ဝါထီၣ်လီၤ. ပှၤ ထံၣ်ညါန့ၣ် ခွံခိၣ်ပျၢ်မဲာ်လုၢ်ထံလုၢ်နိကကနၤနၤ, ဘျီန့ၣ် ဟးလိာ်ကွဲလၢတဘီပူၤန့ၣ်, လိာ်ကွဲအိၣ်ဒီးဟးဝဲဒ်န့ၣ် တနံၤဘၣ်တနံၤ, တနံၤဘၣ်တနံၤ မ့ၢ်တဲလၢအပုၢ်ဒီး ပှဲၤထီၣ်ဝဲသၢသီလံ. ပှဲၤထီၣ်ဝဲသၢသီလီၤန့ၣ် ဘၣ်လၢလါပှဲၤပူၤက့နၤ, လါပှဲၤမုၢ်န့ၣ်, လါကပီၤကၠီကလါမုၢ်နၤန့ၣ်, ဘျီဝဲမံဝဲဒၣ်လၢအလီၢ်မံခိၣ်န့ၣ်, မံဝဲဒၣ်ပှၤကဲအကိးဒ်ကဘၣ်လဲၤလံ ပၢ်အိၣ်လီၤ, တဂၤဒ်ကဆိကမိၣ်တၢ်တမံၤ တဂၤဒ်ကဆိကမိၣ်တၢ်တမံၤ သ့ကဘၣ်လဲၤဃုတၢ်ကိၢ်ဖိခိၣ်သ့ကန့ၣ်ဒ် လီၤဝဲ မံနီၤတီထီၣ်ကလဲၤခိၣ်ဆိကမိၣ် ဆိကမိၣ်တၢ်လီၤမံကမၣ်ဝဲသးန့ၣ်, မံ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 ပၢၢ်တုၤလၢမုၢ်ဝါထီၣ်လံ ဘျီန့ၣ်ပှၤ တဲကတီၤထီၣ်သး ပျၢ်မဲာ်ပျၢ်နါထူမဲာ်ထူခီဝံၤဘျီ လဲၤဝဲလၢအပၢ်အိၣ်ဒီပုၢ်ဝဲၢ်ခံဂၤန့ၣ်, လဲၤလၢအပၢ်အိၣ်ဘျီ လဲၤကိးဝဲပၢ် ဝဲပၢ် အပၢ်ဃီမံလၢခါပူၤယဲန့ၣ်မ့ၢ် မံလၢအလီၢ်မံလီၢ်ပစိာ်ပူၤယဲန့ၣ်, ဘျီဝဲ ကိးပၢ်လီၤပၢ်အိးထီၣ်န့ၣ် ကရဲလီၤက့ၤ ဖိခွါ တဲဝဲဒၣ် ဟဲလၢပၢ်အိၣ်လၢအံၤ တဲဝဲဒၣ် ပၢ်တဲသုတၢ်တမံၤ တနံၤညါဒုးသုကလဲၤတၢ်လီၤမ့ၢ်ဧါ. မ့ၢ်ပၢ်တဲဝဲ နတၢ်ကလုၢ်လီၤလၢပကဘၣ်လဲၤတၢ်ဒီး ပကလဲၤတၢ်ဝဲယၤ တဲဝဲဒၣ် ပလဲၤတၢ်ဃိန့ၣ် နမၤလိာ်ပဟဲလၢနအိၣ်ဒီး ပဟဲလၢနအိၣ်လီၤ တဲဝဲ. ဟဲလၢအံၤ ပၢ်ကတဲသုတၢ်တမံၤ တဲဝဲဒၣ်. အအံၤန့ၣ် နကၠီတဂၤန့ၣ် တဲဝဲဒၣ် ပၢ်ကဒုးလဲၤအီၤလၢမုၢ်ထီၣ်တကပၤ, ဖိခွါဝ့ၢ်ကိၣ် နကဘၣ်လဲၤလၢမုၢ်ထီၣ်နီၤ ပၢ်တဲ, မ့ၢ်ပၢ်, ဘျီဝဲ အံၤန့ၣ် နကလဲၤတၢ်န့ၣ် နကဘၣ်ရ့ဒီးပှၤကမျၢၢ် နကဘၣ်ရ့ဒီး ပှၤဒူဖိတဝီဖိ ကလဲၤကလဲၤ အပၢ်အ့ၣ်လိာ်တၢ်သိၣ်တၢ်သီ ကန့ၣ်ကန့ၣ်ကန့ၣ်လီၤ. အံၤတဲဝဲဒၣ် လၢနတၢ်လဲၤတၢ်က့ၤအဂီၢ်န့ၣ် နကလိၣ်ဘၣ်တကျိၣ်လိၣ်ဘၣ်တစ့ လၢတၢ်အီၣ်တၢ်အီအဂီၢ် တၢ်မံတၢ်ဂဲၤအဂီၢ် တၢ်လဲၤတၢ်က့ၤအဂီၢ်န့ၣ် နကဟံးက့ၤဆံးအါလဲၣ် ပၢ်က တဘျီန့ၣ် တဲဝဲဒီး ပသ့ၣ်ညါလဲၣ်ပၢ် ပဟးဒၣ်ဒီးကတံာ်တာ်န့ၢ်ဝဲပှဲၤသီပှဲၤသီ ပှဲၤနံၤပှဲၤနံၤ ပှဲၤလါပှဲၤလါဒီး နကဘၣ်ဟ့ၣ်ပှၤစ့ဒုး ဘၣ်ဖးအါညါက့ၤဧါ သၢပၢ်တဲဝဲ. မ့ၢ်ပှၤစ့မ့ၢ်စးဒီး ခဲကိးမ့ၢ်တယၢန့ၢ်ပှၤဘၣ် ပမၤဘၣ်ဝဲလဲၣ် ပဟးက့ၤကတုၤဝဲလဲၣ် ပဘၣ်လဲၤဖးယံၤဖးယီၤညါဒီး ပှၤလၢနဘၣ်သးန့ၣ်လီၤ ပကဟ့ၣ်လီၤနၤလီၤ တဲဝဲ ပၢ်တဲ. မ့ၢ်ဝံၤဒီးဘျီ လၢအပုၢ်သဒါဒီးတဂၤဒီး အပုၢ်တဂၤဒါဂၤလီၤ အပၢ်တဲအီၤ ကဲ ဖိခွါဆံး အအံၤန့ၣ် လၢနကလဲၤဃုတၢ်ကူၣ်ဘၣ်ကူၣ်သ့ နကလဲၤမၤလိမၤဒိးထီၣ်နသးအံၤန့ၣ် နကဘၣ်လဲၤရ့ဒီးထံဖိကီၢ်ဖိ ဒီးပှၤကမျၢၢ်ဖိ ဒီးသုးမုၢ်သံၣ်ဘိ ကန့ၣ်ကန့ၣ်ကန့ၣ် တၢ်လၢ ခူဖိဝ့ၢ်ဖိ ကန့ၣ်ကန့ၣ် တၢ်တဲပျးအီၤ. မ့ၢ်ပၢ်ဒုးလီၤပၢ် လီၤ လၢနတၢ်လဲၤတၢ်က့ၤအဂီၢ်န့ၣ် တဲဝဲဒၣ် နကဟံးဘၣ်သး နတရံးဆံးအါလဲၣ် နကတရံးခိၣ်ဖးဆံးအါလဲၣ် တဲဝဲဒၣ် လၢတၢ်အီၣ်တၢ်အီတၢ်မံတၢ်ဂဲၤတၢ်လဲၤတၢ်က့ၤအဂီၢ်န့ၣ် ဒီးပသ့ၣ်ညါလဲၣ်ပၢ် တဲဝဲဒၣ် ကွၢ်လၢနကဟ့ၣ်လီၤပှၤန့ၣ် နဟ့ၣ်လီၤပှၤမ့ၢ်အါဒီးပဟံးအါ ဟ့ၣ်လီၤပှၤမ့ၢ်စးဒီးပဟံးစးလီၤမး. နတၢ်ပလဲၤဃုတၢ်ကူၣ်ဘၣ်ကူၣ်သ့ဒ်နသ့ၣ်ညါတၢ်လဲၣ် လီၤဘၣ်တူၢ်နးဒီးပဘၣ်တူၢ်နးဝဲ တဲဝဲဒၣ်. လီၤဘၣ်အီၣ်ဝံၣ်ဒီးပအီၣ်ဝံၣ် လီၤဘၣ်အီၣ်ဘျါဒီးပအီၣ်ဘျါယါ တဲဝဲ. မၤဘၣ်ကွၢ်လၢ တၢ်ဃုတၢ်ကူၣ်ဘၣ်ကူၣ်သ့ခါဒီး ပဘၣ်တူၢ်နးသးက့ ပဘၣ်ဟ့ၣ်လီၤပသးက့ တဲဝဲဒၣ်. ပၢ်တဲအီၤ မ့ၢ်မ့ၢ်မ့ၢ် ဖိသဒါ တဲဒၣ်န့ၣ် ပၢ်ကနၣ်မုာ်မး နာ်က့ မ့ၢ်ပၢ်ကနၣ်မုာ်တဂၤဘၣ် တဲ ပၢ်ကနၣ်မုာ်ကိးဂၤဒဲးလီၤ. ခဲကိးမ့ၢ်တဲလၢကနၣ်မုာ်နၤတဂၤဒီး နကၠီကတဲဒီးလၢအ့ၣ်ဒိၣ်ဆံးတၢ်ဒီးတဲဝဲ. ကဲအံၤန့ၣ် ဖိခွါဒိၣ် အအံၤစ့ ဟ့ၣ်လီၤဝဲဒုးအီၤစ့ တတီၤဒုးပှၤ စ့ညၣ်န့ၣ်တဘိဒီး လၢညါဒုး တၢ်ကသိးဝဲလၢစ့ညၣ်လီၤမး. မ့ၢ်တဲတခါဒုးစ့ ဒီမၢဒီးဒီတ့ၢ်လီၤဒီး ဖဲန့ၣ်ခါန့ၣ် တၢ်ဟ့ၣ်လီၤဝဲဒၣ်စ့ညၣ်န့ၣ်တဘိ ကန့ၢ်ညီဃီၤသၣ်တဖျၢၣ်ညါဘၣ်ဒီး တၢ်တဲဝဲ ဝံၤလၢလၢပုၢ်တဂၤန့ၣ် ဟ့ၣ်လီၤဝဲဒၣ်တဘိ တၢ်ကန့ၢ်သးသွံသၣ်တဖျၢၣ်. အံၤန့ၣ် ဟ့ၣ်သုစ့န့ၣ် လၢသုတၢ်လဲၤတၢ်က့ၤအဂီၢ်လီၤ. သုကွၢ်သိအီၣ်သိအီၤ မ့မ့ၢ်သုမ့ၢ်လဲၤဒီး မ့ၢ်သုသိအီၣ်မ့ၢ်တသ့ဘၣ် တရံးခိၣ်ဖးမ့ၢ်လၢာ်လၢ ကျဲဆၢၣ်ပူၤတီၤလၢ တၢ်တြီလၢာ်ဒီး ပဆၢန့ၢ်လိာ်သး ပဟ့ၣ်ကၠိလိာ်သးတသ့ဘၣ်ဝဲဒီး သိအီၣ်ဒီးသိကွၢ်အီၤက့ၤ ပပၢ်မၢလီၤ. မ့ၢ်ပၢ် ဘျီဒီးတုၤလၢတဲတၢ်ဒ်န့ၣ်ဝံၤဘျီ ယူးယီၣ်ပာ်ကဲ ဘျဲထီၣ်အပၢ်ဒီး ဝဲဖိဆံၣ်တယီၤဒီးတၢ်နၢမူထံမတၤ ဟ့ၣ်ပၢ်တၢ်ခုၣ်တၢ်ကဘၣ်ဝံၤဘျီဒီး ဆိးလီၤလီၢ်ခံတက့ၢ်ဝဲဒီးပုၢ်ဝဲၢ်ခံဂၤန့ၣ် က့ၤဒီပုၢ်ဝဲၢ်ခံဂၤဘျီဒီး က့ၤလၢတုၤလၢအလီၢ်ဘျီ, ပှၤ တနံၤညါန့ၣ် တ့ထီၣ်လီၢ်တ့ထီၣ်ကျဲလံ, ချံးထီၣ်ပာ်, ချံးထီၣ်ပ့ၢ်ပီၤ မဲာ်ချံးထီၣ်ယဲၢ် ဃုန့ၢ်ခီၣ်ဖံး ဃုန့ၢ်ဖျီၣ်ခံ ဃဲးဖိအဒီဖိလၢကလဲၤတၢ်ဂီၢ်ဘၣ်ဝံတဃဲးတဒီယ့ၢ်သ့ ဝံၤလီၤဒီးတၢ်အီၣ်တၢ်အီလၢကလဲၤအီၣ်လၢကျဲဂီၢ်န့ၣ် ကျိလိကတိၤဒီးသရၣ်ကတိၤဒီးသ့ၣ်ခိၣ်ဧါန့ၣ်, ဝံၤလီၤကတဲာ်ကတီၤထီၣ်သးကွၢ်ဒၣ်အါ မံၤလၢာ်လံဧါ ဘျီန့ၣ်, အါလၢာ်လံ, ပျဲညါ, ကဲစိလံအစိလံ, ဝံၤဘျီ ကံၣ်လီၤဘျီ နကံၣ်လီၤယကံၣ်လီၤလီၤ, အပုၢ်တဂၤန့ၣ် သးပ့ၤနီၣ်တဲနီၤ sorry, အပုၢ်တဂၤန့ၣ် အပၢ်မၢလဲၤလၢမုၢ်နုာ်တပၤ, အဝဲၢ်တဂၤ ပၢ်မၢလဲၤလၢမုၢ်ထီၣ် ဝံၤလီၤန့ၣ် ဝဲဝံထီၣ်ထၢဝံထီၣ်မီၤကၠီၤထီၣ်ဝဲဒၣ်လီၢ်မံလီၢ်ဒါဝံၤဘျီ, လဲၤဂီၤကါထီၣ်ကသ့ၣ်ဂၤဒုဂၤဒုလီၤ ဒိးထီၣ်ကသ့ၣ်လွဲၢ်လံ, ပှၤအကၠီတဂၤန့ၣ်လွဲၢ် လဲၤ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 ခံကဒၢ, ပှၤအပုၢ်နာ်က့ ကွၢ်လီၤကၠိထီၣ်တၢ်လၢအပၢ်နူၢ်န့ၣ် ဘျးလီၤ ဒိးထီၣ်ဖုးထီၣ်ကသ့ၣ်ခိၣ်လီၤ ဖုးထီၣ်ကသ့ၣ်ခိၣ်လီၤ ကသ့ၣ်လွဲၢ်လံ, တီကျူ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 လွဲၢ် ယံာ်ထီၣ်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 ခံကဒၢ, လီၤန့ၣ်လွဲၢ်လံ, မ့ၢ်တဲလၢအပုၢ်န့ၣ်လွဲၢ် လဲၤပတဲလၢကၠီတဂၤနီၤ ပကတဲဆိလၢကၠီတဂၤ ကၠီတဂၤလွဲၢ်လံ, လဲၤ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 လၢပှၢ်မုၢ်လၢသီထိ လွဲၢ်ခီဒူလဲၤခီတဝီ ပှၤတတိၢ်နီၣ်တရူးသရၣ်ဒံးဘၣ်နၤ လွဲၢ် လွဲၢ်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 ဝဲတုၤလၢတိၢ်နီၣ်ဝဲဒၣ်သရၣ်တဂၤန့ၣ် ပှၢ်တၢ်လၢန့ၢ်အသရၣ်အဂီၢ်ဒီး ပှၢ် ဘၣ်လၢ သုးခိၣ်ဖးဒိၣ်ဘၣ်ဒုးယၤခိၣ်ဧါသ့ မ့မ့ၢ်လၢခံခါဒီးပှၤကကိးဝဲ, ဒ်သိးဒီး ဒုးတၢ်ဖျဲးကန့ၣ်မ့ၢ်န့ၣ်, ပှၢ် ဝဲန့ၢ်သရၣ်လံ, အကၠီန့ၣ် န့ၢ်သရၣ်ဘျီ စးထီၣ်မၤလိတၢ်, မ့ၢ်တဲလၢအဖုၣ်န့ၣ်, မံၤဖဲန့ၣ်တနၤမူအထီၣ်ဘျီ စးထီၣ်မၤလိတၢ်လီၤ. ဘၣ်ဃးလၢတၢ်ဒုးတၢ်ယၤတၢ်ပဲာ်ဃဲၤပဲာ်ဒီ, လၢလံာ်ဖိလဲၢ်ဖိမတၤ, လၢတၢ်ဒူတၢ်ဃိၤ, တၢ်သူၣ်ဂၢၢ်သးကျၢၤမၤလိဒၣ်, တမျိုးဘၣ်တမျိုး တမျိုးဘၣ်တမျိုးမး. ဘၣ်ပမ့ၢ်တဲကဒါဒီးလၢ အပုၢ်တဂၤန့ၣ် ပှၤ ဝဲလဲၤယဲၢ်လီၤနၤ, ဝဲဒ်န့ၣ် ခူဒိၣ်ခီပှၢ်ယီၤခီကစၢၢ်ခီကလိလွဲ လွဲ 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 ပှၤ ပမ့ၢ်တဲလၢအဖုၣ်န့ၣ် အဝဲလဲၤတၢ်တကပၤန့ၣ် အဝဲန့ၢ်ဒီးအသရၣ်လၢဖုအံသံးဒီးတပၤလီၤ. ဝဲလဲၤဘၣ်လၢဖုအံသံးဖၠါတဖျၢၣ်, ဝဲဘၣ်လၢဖုအံသံးဖၠါတဖျၢၣ်လီၤ ပှၤဝဲပာ်ကဲညီအံသံးတပၤန့ၣ်လၢသရၣ် မၢဖုအံသံးတပၤသိၣ်လိန့ၣ်, ဖုအံသံးအီၤဒီး တၢ်တဲအါတမ့ၢ်ဘၣ်သိၣ်လိဒီးပသိၣ်လိယၤ, မၤဘၣ် ဒ်န့ၣ်တဘျီဝဲ စးထီၣ်တၢ်သိၣ်လိလံယဲ, ပှၤဘၣ်ဃးလၢလံာ်ဖိလဲၢ်ဖိ လၢတၢ်ပာ်သူၣ်ပာ်သး လၢတၢ်သူၣ်ဂ့ၤသးဝါ, ဒ်သိးဒီးတၢ်ကျီၢ်ဃဲၤကျီၢ်ဒီ ပဲာ်ဃဲၤပဲာ်ဒီ ဒုးတၢ်ယၤတၢ်ဖုအံသံး တဲပၠးမၤလိအီၤတဂ့ၤဘၣ်တဂ့ၤ, တဂ့ၤဘၣ်တဂ့ၤ, အကၠီနာ်က့မၤလိလဲၣ်ကိးယဲၢ်လီၤလၢန့ၣ် နမၤလိယၤမၤလိလီၤ အကၠီနာ်က့တၢ်ပျုၤမးတပျုၤ တပျုၤမးတပျုၤ ပှၤ သ့တမျိုးဝံၤတမျိုး, တမျိုးဝံၤတမျိုး, တမျိုးဝံၤတမျိုးမးယဲၢ်လီၤနၤ, အဒ့ဖိသ့ၣ်ကန့ၣ်ယဲၢ်လီၤ မၤလိတပျုၤမးတပျုၤယဲၢ်လီၤ, ဒီးပမ့ၢ်တဲလၢအဖုၣ်ဂီၤန့ၣ် မၤလိ မၤလိ မၤလိဝဲဒၣ်န့ၣ် ပၢၢ်တုၤလၢပှဲၤထီၣ်ယဲၢ်နံၣ်တဘျီန့ၣ် ပှၤအတၢ်မၤလိန့ၣ် အပတီၢ်လၢာ်လံ ဒီးအဝဲမၤလိဝဲဒၣ်တဖျိလံ, ယဲယဲန့ၣ် ဒီပုၢ်ဝဲၢ်ခံဂၤလၢလီၤမၤလိဝဲဒၣ်ဖျိ တုၤန့ၣ်တဘျီပှၤအကၠီဝဲၢ်ကိန့ၣ် တုၤလၢမၤလိတၢ်ဖျိယဲၢ်ဘျီန့ၣ် ပှၤအီၣ်ပၠီၤမုၢ်အီၣ်ပၠီၤပှဲၤအဒၢ ပှၤဒီးသံဖိမံၤဖိ ဒီး တၢ်အီၣ်ဒီးတၢ်အီမုာ်လၤသးဖှံ ပှၤဒီးထုးကြုကြုဒီဒီနၤ ပၢၢ်တုၤလၢမုၢ်ဝါ ဒီးမ့မ့ၢ်တဲလၢအပုၢ်ဂၤန့ၣ် ပှၤအီၣ်ပၠီၤပှဲၤဝဲဘၣ်ဘၣ် အိၣ်ဝဲဒၣ်ဒီးဖုအံသံးခံဂၤဒီး အိၣ်ဝဲ သူၣ်ခုသးခုဒီး ဆ့ၣ်နီၤအီၣ်တကိးက့ၤဝဲကိၣ်ဖိနီၢ်ဖိ ဝံၤဆ့ၣ်နီၤအီၣ်ဒီးထံချီဖိမတၤဖိယဲန့ၣ်န့ၣ် လၢကမၤလုၢ်အုၣ်ထးဒ့စူၤဖီၣ်ခီၣ်အီၤတကိးတအိၣ် အိၣ်ဒီးဖုလံၤခံဂၤဒီး ဖုအံသံးတဂၤဒီး ဘျီန့ၣ် ဝဲမုၢ်ဝါထီၣ်ဘျီဒီး ပမ့ၢ်တဲမးလၢဖုၣ်န့ၣ် ဝဲအီၣ်ပၠီၤပှဲၤဝံၤတနံၤ ဘျီမုၢ်ဟါလီၤလီၤ ဝဲမံမံမံပၢၢ်တုၤလၢမုၢ်ဝါထီၣ်လီၤ ဝဲဒိးထီၣ်ကသ့ၣ်ဟးက့ၤလံ ယဲယဲန့ၣ် ဟးက့ၤ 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 ပှၤ ပမ့ၢ်တဲလၢအဖုၣ်လီၤဒီး ပှၤဟးက့ၤတုၤညါနၤ ဟးက့ၤတုၤဝဲလၢခူလၢဝ့ၢ်လီၤ ပှၤက့ၤကိးလီၤက့ၤအ ကသံၣ်ဂီၤကၢ်မတၤ ပာ်ဘၣ်ဝဲလၢအလီၢ်ကျဲ က့ၤပာ်ထီၣ်ကွံာ်အထၢၣ်အမီၤလၢအလီၢ်မံပူၤလၢ ဒၢးဖိပူၤန့ၣ် လၢတၢ်ကနၢၣ်ပူၤန့ၣ် ဃဲၤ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 ဝံၤ လီၤဟူးထီၣ်လဲၤလၢအပၢ်အိၣ်န့ၣ် အကၠီဝဲၢ်ကိတဂၤန့ၣ် လဲၤလၢအပၢ်အိၣ်ဘျီ လဲၤကိးဝဲဒၣ်ဝ့ၢ်ပၢ် ဝ့ၢ်ပၢ် ပှၤကုၢ်ရဲၣ်အီၤ, ဖိခွါဒိၣ်နၤ, နဟဲက့ၤတုၤလံမၢနီၤ. မ့ၢ်ပၢ်ယဟဲက့ၤတုၤလံတဲဝဲဒၣ်, မၤသးလဲၣ်နမၤတၢ်ကူၣ်ဘၣ်ကူၣ်သ့ ဖျိဧါ, လၢပှဲၤလံဧါ, အနံၣ်ပှဲၤဧါ, သရၣ်ပျၢ်နၤလံဧါ, ပၢ်သံကွၢ်အီၤ. မ့ၢ်ပၢ်တဲဝဲဒီး ပမၤလိတၢ်ဒီး ပသရၣ်တဲဝဲလၢအနံၣ်ပှဲၤလါပှဲၤထီၣ်ပှဲၤအံၤလံမၢတဲဝဲဒၣ်. ဒီးတၢ်မၤလိဒီးမၤလိဘၣ်တဘျုးမံၤညါက့မၢပၢ်တဲဝဲဒၣ်, တၢ်လဲၤကိးဖျိဒုးအိးထီၣ်လံမၢဘၣ်ညါအံၤ. မ့ၢ်ကန့ၣ်ကဲကဲကဲတဲ ပှၤသးခုဒိၣ်မးတဲဝဲ. ဝံၤဘျီ ပမ့ၢ်တဲဒီး အဝဲဟဲက့ၤတုၤလီၤ အဝဲမံဝဲဖဲန့ၣ် တသီခံသီ သၢသီဘျီမး အပုၢ်သဒါန့ၣ် ဟဲက့ၤပၢလံက့, ဟဲက့ၤပၢထီၣ်လီၤ ဟဲက့ၤကိးဒီးပၢ်ယဲန့ၣ်, ဟဲက့ၤကိးပၢ်ဝ့ၢ်ပၢ်, ဝ့ၢ်ပၢ်, ယဖိသဒါက့ၤလံဧါတဲဝဲ, ဖိဒါက့ၤလံ ပၢ်တဲဝဲဒၣ်, ဖိဒါတဲ, ဟဲလံ ဟဲလံ, ဟဲလၢပၢ်ဧၢ, လီၤဝဲလဲၤဆ့ၣ်နီၤလၢအပၢ်ခီၣ်ထံးဃဲ အပၢ်တဲအီၤ ကဲလီၤ နလဲၤမၤလိမၤဒိးတၢ်, ဝဲဒၣ်အဆင်ပြေက့ဧါ, ဘၣ်ဂီၢ်ဘၣ်ဒွါဧါ, ဘၣ်ဂီၢ်ဘၣ်ဒွါလီၤမၢပၢ်တဲဝဲဒၣ်, ဒီးလဲၤအိၣ် န့ၢ်သရၣ်လၢဖုအံသံးတဲဝဲဒၣ်, လၢဖုအံသံး, အိ သးသးပ့ၤနီၣ်စံးဝဲဒၣ်သးဖိခွါဝ့ၢ်ကိဒီး မ့ၢ်အန့ၢ်သရၣ်လၢမတၤတဂၤလီၤ. ဖိခွါဝ့ၢ်ကိတၢ်တဲအီၤ ပၢ်ယၤန့ၣ်, ယန့ၢ်ယသရၣ်န့ၣ် ကနၤလီၤပၢ်တဲဝဲဒၣ် ကဲဝဲဒၣ်ပှၤဒုးတၢ်ဖျဲးမး ကဲသုးခိၣ်ဖးဒိၣ်တဂၤက့တဲဝဲဒၣ် အိၣ်လၢ ဝ့ၢ်လၢန့ၣ်လၢန့ၣ်မး ကိးဝဲကိးပၠးဝဲဒၣ် တၢ်မံၤဒုး ဖဲတၢ်တဲဖိတဖျၢၣ်ပူၤဒုး တၢ်တကိးဖျါဝဲမံၤမး ဝ့ၢ်မတၤဝ့ၢ်မတၤဒုး တဲဝဲလၢဝ့ၢ်လၢန့ၣ်လၢန့ၣ်ဒီး ကိးဝဲပထီၣ်ဝဲဒီးမံၤတသၣ်သၢ, တၢ်ပၢ်နာ်က့ကသ့ၣ်ညါဝဲက့ဒီးမး ကဲစီၤပၤဒီး ဝ့ၢ်အိၣ်ပှဲၤဝ့ၢ်ပှဲၤဖျၢၣ်, အပၢ်တဲ မ့ၢ်မ့ၢ် ဝံၤဘျီ အပၢ်တဲဝဲတၢ်ဝံၤ ကးသံကွၢ်သံဒိးခံဂၤလၢာ်ဝံၤဘျီ, အပၢ်တဲအံၤန့ၣ် ခဲဂၤကီးန့ၣ် ပၢ်ကမၤန့ၢ်သု တၢ်သူၣ်ခုသးခု တၢ်အီၣ်မုာ်အီၣ်လၤ, ကဲပှၤလၢဘၣ်သးအီသံးဒီးအီန့ၣ် ဘၣ်သးလၢအီၣ်ကိၣ်ဒီးအီၣ်န့ၣ် အီၣ်စပျဲးထံဧါ, အီၣ်တၢ်ဆၢထံဧါ, အီၣ်မ့ၤဧါ, အီၣ်ခီနီဧါ, ပကတ့တၢ်ကိးမံၤလီၤ. ဘၣ်ဃးန့ၣ် ကမၤန့ၢ်သုနွံနံၤနွံနၤတဘူၣ်ဝဲခံဂၤန့ၣ်, သုသးမုာ်ဧါ, ပှၤဘျီပူၤဝဲခံဂၤန့ၣ် သးခုတံၢ်, ပှၤသးမုာ်ဝဲယၤပၢ်တဲဝဲဒၣ် ပလဲၤမၤလိတၢ်ဟဲက့ၤန့ၣ်မ့ၢ် မၤလၤကပီၤပှၤကန့ၣ် ပသးခုဝဲလၢခိတဲဝဲဒၣ်, မ့ၢ်ကန့ၣ်န့ၣ် အအံၤခဲဂီၤကီၢ်န့ၣ် ဟဲမ့ၢ်ဂီၤတဲဝဲ, ဟဲမ့ၢ်ဂီၤန့ၣ် တဟါညါအံၤန့ၣ် ယကမၢဝဲဒၣ် ယပှၤမူကၠံမးယၤသ့ၣ်တဖၣ်န့ၣ် မၢလဲၤကွၢ်ပှၤဒူဖိတဝီဖိ ပှၤသုးမုၢ်သံၣ်ဘိ ပှၤသုးခိၣ်သုးနၢ်တကျါန့ၣ် လၢအိၣ်လၢသးနူၢ်သးပြး သးကူသးဝ့ၢ်တၢ်ပၢဖီလာ်တကျါန့ၣ် ခဲလၢာ်လီၤ. ပှၤလၢကဟဲဝဲန့ၣ် ဟံၣ်တဖျၢၣ်တဂၤခံဂၤသၢဂၤ, ပှၤလၢဟဲဒီဒၢးသ့ၣ်န့ၣ် ဟဲတဂၤသ့ၣ်န့ၣ်လီၤမး, န့ၣ် လီၤန့ၣ် ယကမၢဟးတဲကျၢၤဝံၤတဂၤဝံၤတဂၤတဂၤ မုၢ်ဝါထီၣ်န့ၣ် ဟဲမ့ၢ်တုၤဖှိၣ်လီၤဒီး ပကအီၣ်မုာ်အီၣ်လၤ အီၣ်တကိးအီတကိးယါဒီး ပကမၤလၤကပီၤန့ၣ် သုလဲၤမၤလိတၢ်ကူၣ်ဘၣ်ကူၣ်သ့ခံဂၤအံၤ ဝံၤဘျီ ဒီးအဖိခွါတဲအီၤ ပှၤသးခုယၤပၢ်ဝဲကတဲဝဲဒၣ်, မ့ၢ်ဝံၤတဘျီန့ၣ် ပၢ်တဲအီၤ, မုာ်အီၣ်လၤအီၣ်ဝံၣ်အီၣ်ဆၢမ့ၢ်ဝံၤဘျီန့ၣ်, ပၢ်ကမံၤစဲးန့ၢ်သုဒီးပှၤထံဖိကီၢ်ဖိ ဒီးခိၣ်ဒီးပှၤသုးခိၣ်သုးနၢ် ဒီးသုးမုၢ်သံၣ်ဘိကိးဂၤဒဲးလီၤ. ပၢ်တဲဝဲဒၣ် တၢ်ဘျုးလီၤဝဲကန့ၣ် နမ့ၢ်ဒုးသ့ၣ်ညါန့ၢ်ပှၤကန့ၣ် ခါဆူညါဒီး ကထံၣ်ဘၣ်ဝဲပှၤဒီးကသ့ၣ်ညါဝဲဒၣ်ပှၤက့ၤ ပှၤအိၣ်ဒီထံဒီကီၢ်ဒီခူဒီဝ့ၢ်န့ၣ်မ့ၢ်လၢပှၤသ့ၣ်ညါပှၤလၢာ်ဘၣ် ပှၤတထံၣ်ဘၣ်ပှၤဘၣ်အိၣ်ဒီဒူၣ်ဒံးတဲဝဲ. ကန့ၣ်အဃိန့ၣ်မ့ၢ် ပၢ်တဲ ယကဒုးမံၤစဲးန့ၢ်သုလၢပှၤခဲလၢာ်အမဲာ်ညါန့ၣ် ပှၤဒီဒူၣ်ဒီထၢပှၤကမျၢၢ်ခဲလၢာ်အမဲာ်ညါန့ၣ် ယကဒုးမံၤစဲးန့ၢ်သုတဂၤဝံၤတဂၤ တဂၤဝံၤတဂၤလီၤ. တဲဝဲဒၣ် မ့ၢ်ကန့ၣ်န့ၣ် တဲဝဲဒၣ် ခဲအံၤန့ၣ် သုက့ၤလၢသုလီၢ်သ့လံ က့ၤအီၣ်လုၢ်က့ၤသုသံသုနိဘျီဒီး အိၣ်ဘှံးအိၣ်သါဒီးခဲအံၤကီၢ်န့ၣ် မံဒီးဟဲပိာ်ကၠိပၢ်မ့ၢ်ဂီၤ န့ၣ်ပၢ်က ခိၣ်တဂၢၢ်လီၤ ပှၤတမှံၤခိၣ်မး ပှၤလၢထံယံၤကီၢ်ယံၤခိၣ်န့ၣ် မ့ၢ်ပၢ်တဲဝဲဒၣ် ဟူးထီၣ်တက့ၢ် ဝဲဒၣ်ပုၢ်ဝဲၢ်ခံဂၤန့ၣ် က့ၤလၢဒီးကိးထီၣ်ဝဲကံ မိၢ်ကံမးယၤန့ၣ် မၢ ကဲမိၢ်ကံမးယၤ လဲၤလီၤလၢသုးမုၢ်သံၣ်ဘိကျါန့ၣ် လဲၤတဲဘၣ်သုးခိၣ်သုးနၢ် သုးမုၢ်သံၣ်ဘိဧါ, မ့ၢ်ဘျီန့ၣ် လဲၤလီၤဒီးလၢဒူဖိတဝီဖိကျါလၢ ခူပူၤဝ့ၢ်ပူၤန့ၣ် ဟးတဲဘၣ် ခဲအံၤကီၢ်န့ၣ် မၢဟဲထီၣ် ကွၢ်လၢကဟဲဘၣ်သးလီၤ ဟဲတဂၤန့ၣ် ဟဲခံဂၤန့ၣ် ဟံၣ်တဖျၢၣ်တဖျၢၣ်န့ၣ် နာ်က့အစှၤကတၢၢ်ဒီးကဘၣ်ဟဲတဂၤလီၤနီၤ တဟဲတဂၤဘၣ်ဒုးတန့ၢ်ဘၣ် ကဘၣ်ထံၣ်ဘၣ်ယဖိခွါကိးဂၤဒဲးလီၤ ကမံၤစဲးန့ၢ်ဒီး ဖိခွါမး ခါဆူညါ ကဘၣ်ပၢဘၣ်ပြးကတၢၢ်လၢယလီၢ်န့ၣ် ခဲကီး တထံၣ်ဘၣ်သ့ဘၣ်ကွၢ်နီၣ်ဝဲဒၣ်တဘၣ်ဘၣ်. မ့ၢ်ကစၢ်စီၤပၤ တဲဝဲ ဟးထီၣ်လီၤဒီးလဲၤလီၤဝဲဒၣ်န့ၣ်, ဒီးတၢ်ကသ့ၣ်လီၤလီၤဝဲလၢသုးမုၢ်ကျါသံၣ်ဘိကျါလီၤလဲၤ, တဲပၠးဘၣ်ဝဲခိၣ်ဖိနၢ်ဖိသုးခိၣ်သုးနၢ်တကျါန့ၣ်, တဲပၠးဝဲတဆီတဆီန့ၣ်ဝံၤ, လၢကစီၤပၤမၢလိာ်မၢလဲၤအီၣ်ပယီၤပှဲၤအမၤမတၤဒုးအကဒံကဒါကမၤလၤကပီၤအဖိခွါလဲၤတၢ်မၤလိဟးက့ၤဧါ, ကန့ၣ်ဝံၤလီၤ အဝဲလွဲကဒီးလၢ ဝဲ ဒူဖိတဝီဖိကျါဒီး လဲၤတဲဒီးဒူဖိတဝီဖိခူဖိဝ့ၢ်ဖိကျါန့ၣ်, တဂၤတဂၤတဒၢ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 ဝံၤ, ဟးက့ၤတဲပၠးလိာ်က့ၤသးတဆီတဆီတဆီဘျီ, ခဲဝံၤလံလီၤ မူကၠံမးယၤဟးက့ၤလၢအလီၢ်န့ၣ်ဃဲ, ဟးက့ၤအိၣ်လၢအလီၢ်ဃဲ လီၤန့ၣ်, ပမ့ၢ်တဲလၢအဖုၣ်န့ၣ်, တၢ်တနၤန့ၣ်မုၢ်ဝါထီၣ်ကဒါဒီးဘျီ, စီၤပၤဖိခွါခံဂၤန့ၣ် က့ၤတဲဂီၤမး, က့ၤတဲဂီၤကိးဘျီ ပှၢ်လဲၤတၢ်လၢပာ်အိၣ်လံ, ဘျီန့ၣ် ပှၢ်ပျံၤဒီးသးဒ်ဒီး စုဖံးတခီဖျီၣ်တဖျီၣ်ခံတဆ့ကၤ ပှၢ်လၢစီၤပၤဖိခွါစဲးသု တဲပျံၤသးလၢစီၤပၤဖိခွါစဲးကန့ၣ် ပှၢ်နကွၢ်ဒ်ဂီၤဒီး ထီထီမီမီဒိၣ်တၢ်နီၢ်ထီထီဖိ ဖးဒိၣ်ဖးထီဒီး, တ့ၢ်ဂီၤဒိၣ်တၢ်စဲးဘၣ်စီၤဘၣ်တ့ၢ်ဂီၤ, နကွၢ်ဒ်လီၤဂာ်စီၤပၤဖိခွါဝဲသ့ၣ် ဘျီညါန့ၣ် အပၢ်ကိးဃီလံ ကဲဖိခွါ ဟဲခီဆ့ၣ်နီၤလၢပၢ်ဂီၤထံးလၢယံၤ တဲဝဲဒၣ်, ဟဲဆ့ၣ်နီၤလၢပၢ်ဂီၤထံးဃဲ, ဒီးခံဂၤန့ၣ် ပှၤတကြၢးဒီး အပၢ်ဆ့ၣ်နီၤတၢ်ခၢၣ်သး ဆ့ၣ်နီၤလၢစ့ၣ်တဂၤထွဲတဂၤ, အကၠီတဂၤဆ့ၣ်နီၤလၢစ့ၣ် ပုၢ်တဂၤဆ့ၣ်နီၤလၢထွဲ ဝဲ ပျဲညါန့ၣ် ခိၣ်နၢ်သုးခိၣ်သုးနၢ်ဟဲတုၤလံ, ပြူပြး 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 ဟဲပၢညါဒီဒူၣ်ဒီထၢဝ့ၢ် သုးဖိမးဘၣ်သုးဖိ, သုးဖိမးသုးဖိ ကသ့မးကသ့န့ၣ် ကွၢ်ငုၢ်ဒီးဃဲၤဒီးဒီ, တၢ်ဝဲသုးဖိဒီး လုၢ်လၢလၢကဘၣ်ကၠိဃဲၤဘၣ်ကၠိဒီဒီး, ကွၢ်ဒီးချံၣ်ချၢဒီးချံၣ်ပျၢ်ဝ့ၢ် ဒီဒူၣ်ဒီထၢဟဲညါ သ့ကတံၢ်သူကတြီၤပာ်န့ၣ် ကွၢ်ဒ်န့ၣ် တၢ်ပျီဖးလဲၢ်လၢ စီၤပၤနုၢ်ထီၣ်ပြးသးမဲာ်ညါန့ၣ် တုၤဖိလံဘျီန့ၣ် ကဲ ယ့ၢ်နီၤရဲၣ်လီၤသးအိၣ်တဂၤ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 , ပှၢ် တၢ်ပျီပူၤန့ၣ် လီၤဒူၣ်ယၤတ့ၢ်, ဝံၤလီၤန့ၣ် အိၣ်ပျၢ်ဖိလၢအလီၢ်ခံန့ၣ် ပအၢထီၣ်ဝဲဒၣ်ဒီးဘၣ်ဃးလၢခူဖိဝ့ၢ်ဖိဒူဖိတဝီဖိန့ၣ်, ပအၢထီၣ်လံ နီၤ ပအၢလၢမုၢ်ပှၢ်အိၣ် ပအၢလၢမုၢ်နီၤအိၣ် ဟံၣ်တဖျၢၣ်ဟဲခံဂၤအိၣ် သၢဂၤအိၣ် ဟဲတဂၤအိၣ်, ဘၣ်တဂၤဂၤဘူၣ်ဟဲဒီဒၢးဝဲဘၣ်ဒီး တထံၣ်ဘၣ်စီၤပၤဖိခွါဘၣ်ဖဲန့ၣ် တက့ၢ်က့ၢ်လံ ဘၣ်သးအီၣ်တၢ်ဝံတၢ်ဆၢက့ၤ, ဘၣ်သးဟဲမၤဘူၣ်မၤဘါက့ၤ ဘၣ်သးဟးမုာ်ဟးပျီၣ်ဘျီဘျီယၤသ့ ဘျီန့ၣ် ပၢၢ်ထီၣ်မးပၢၢ်ထီၣ် ပၢၢ်ထီၣ်မးပၢၢ်ထီၣ် တၢ်ပျီဖးလဲၢ်ပျီဒိၣ်ခိၣ်တဘ့ၣ်ပူၤန့ၣ် နပှၤကညီမ့ၢ်ပှၤသုးဖိဧါ မ့ၢ်ပှၤတဝီဖိဧါန့ၣ် ပှ့ၤပှ့ၤပှၤကညီလၢကလၤလီၤကလီလၢကကွဲၢ်ယၤသ့ ဒ်န့ၣ်ဘျီကဲ စီၤပၤတဲလီၤလံ ကဲလၢဒူဖိတဝီဖိကျါမ့ၢ်ဂ့ၤ လၢသုးမုၢ်သံၣ်ဘိကျါမ့ၢ်ဂ့ၤနီၤ, ပှၤလၢအဖီအီၣ်တၢ်သ့တ့အီၣ်တၢ်သ့န့ၣ် ပိာ်ဖှိၣ်ထီၣ်လီၤသုသးကိးဒံကိးဂၤဒဲး လဲၤဖီၣ်န့ၢ်ဝဲဒၣ်ကျီန့ၣ် မ့မ့ၢ်ဒီး 40 ဒီး 40 မ့ၢ် 50 ဒီး 50, ကျီပနၢ်ဒီးမ့ၢ် 50 ဒီး 50 ထီ 50 မတၤဒုး တဲလဲၤအဆီအကွၢ်လၢ တၢ်ဖိတၢ်လံၤလၢအအိၣ်န့ၣ် ဖီၣ်န့ၢ် မ့ၢ်အါ န့ၣ် 50 50 50 န့ၣ် ပှၤကိးထီၣ်လီၤပှၤသးဒူဖိတဝီဖိ ပှၤတ့အီၣ်တၢ်ဖိဒီး တနီၤဒီးတ့အီၣ်တၢ်တသ့ဘၣ်သ့ၣ် မၤစၢၤပှၤညီသ့ယဲတၢ် ထဲးဆူၣ်ကွၢ်ဆူၣ်ဒံးဒါဒီး မၤဝဲသ့ယဲယၤ ဖီတၢ်မ့ၢ်သ့ဘၣ် မ့ၢ်တဝံၣ်ဘၣ်နာ်က့ ဝဲကွဲးအသးဒီဒူၣ်ဒီထၢလွဲလံ မိၢ်ထီၣ်ကျီမိၢ်ထီၣ်ပနၢ်မိၢ်ထီၣ်မ့ၢ်တဲလဲၣ် ထံန့ၣ်ဒိသံလီၤဒ်န့ၣ် သ့ဃၢၤလီၤကွၢ်လီၤထံဒုဒီကျိယၤနကွၢ် တၢ်တနံၤညါဒ်စီၤပၤ မၤလၤကပီၤဖိခွါနၤဧၢ ပှၤတဲဝံ ထံဃီန့ၣ် ဒီလီၤတကျါဒီ လၢယံာ်တကျါယံာ် လၢကၢ်တကျါကၢ် လၢဃိတကျါဃိ လၢဖီတကျါဖီ ဝ့ၢ်နၢမူနၢဃိခံခိၣ်ကယါပာ်နကွၢ်ခုၣ်လံလူမ့ၢ်ဝံၤန့ၣ် ထံယါန့ၣ် ပှၤ စီၤပၤဖိခွါမတၤ ပှၤဖီတၢ် ဖီအီၣ်တၢ် စီၤပၤဖိခွါဟးကွၢ်တၢ်လံလၢ လံလၢဟးကွၢ်တၢ်ဝး ပှီၤပှီၤပှီၤ တဲပာ်ပၢပၢ်ဧၢ နုၢ်ထီၣ်ပြးသးန့ၣ် တၢ်ပၢတၢ်ပြးဖီလဲၣ် ပှၤခူဖိဝ့ၢ်ဖိ ပှၤကမျၢၢ်ဖိ ပၢပၢပၢတစးကမုာ်ပာ်နီၤနၤ နခူဖိဝ့ၢ်ဖိတစှၤကမုာ် နသုးမုၢ်သံၣ်ဘိသ့ၣ်တဖၣ်အိၣ်တၢ်စှၤဘၣ်နီၤပၢ်နီၤတဲဝဲ အပၢ်တဲအီၤ မ့ၢ်ဝဲဖိခွါ အံၤန့ၣ် ခီဖျိလၢပၢ်အံၤပၢတၢ်န့ၣ် ပှၤအါတက့ၢ်လၢ ပှၤခူဖိဝ့ၢ်ဖိ ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဲၣ်ဘၣ်ပၢ်လီၤ တဲဝဲဒၣ် သးမုာ်လၢပၢ်ပၢတၢ်လီၤ တဲဝဲဒၣ် အိၣ်ဖှိၣ်ရိဖှိၣ်ဂ့ၤမး တစံၣ်မှံဟးဖျိးကြီဘၣ် တဟး လဲၤအိၣ်ကြီလၢပှၤကူပှၤဝ့ၢ်ဘၣ်, တနီၤနီၤ နအိၣ်လၢနတၢ်ပၢတၢ်ပြးဖီလာ် နဘၣ်လဲၤပျီအိၣ်ကဒါလၢပှၤတၢ်ပၢတၢ်ပြးလၢအဂၤသ့ၣ်အိၣ်က့ၤတၢ်န့ၣ် တဲဝဲ. အီ ကန့ၣ်ဃီအပၢ်, မ့ၢ်ကန့ၣ်ဒီး ဘၣ်မ့ၢ်ဘၣ်ထီၣ်က့ၤလၢနလီၢ်ခဲကိာ်ဒီး ဘၣ်မၤမၤအါထီၣ်တၢ်လဲၤခီဖျိဒံးမး တဲဝဲဒၣ် တၢ်ပာ်သူၣ်ပာ်သးဒံးမး. အဃိန့ၣ်ဒီး အပၢ်တဲအီၤ ပၢ်မၢနလဲၤဃုတၢ်, ပၢ်လဲၤဃုတၢ်ကူၣ်ဘၣ်ကူၣ်သ့ တဘျီန့ၣ် ပှၤပမ့ၢ်တဲန့ၣ် အဝဲတၢ်တနံၤန့ၣ် ပှၤဝဲဖီဖီယံာ်ယံာ် ကျီကျီအီၣ်အီၣ် ပှၢ်ပှၤလၢအီသံးဝံၣ်တဂၤန့ၣ် အီသံးဒဲစုပီၢ်ကီၢ် မၤထါသူၣ်ဝံၣ်သးဆၢ တၢ်ပှၢ်သီၣ်ညါကလၢာ်လၢ ကလၢာ်လၢာ် ဒီဒီနံၤတုၤလၢမုၢ်ဟါ, ဝံၤတနီၤနီၤန့ၣ် အီၣ်အီၣ်ဝံၤ အီၣ်တကဲလၢၤဘၣ် မံမံဝံၤက့ၤ ထိၣ်အီၣ်ကဒီးလဲၣ် တၢ်နွံနံၤဒီးနွံနၤတီၢ်ပူၤန့ၣ် ဝါ အီၣ်အီၣ် ပမ့ၢ်တဲလၢအဘူၣ်န့ၣ် နွံနံၤဒီးနွံနၤပှဲၤတၢ်တဘျီန့ၣ်, စီၤပၤတဲလီၤတၢ်လံ ကဲ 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 အိၣ်ဘှံးအိၣ်ဘှီၣ်က့ၤလံ တပျၢ်ညါအံၤ မုၢ်နံၤမုၢ်သီဘၣ်လံ, ခါဆူညါန့ၣ် ပကဘၣ်တဲလီၤက့ၤတၢ်လီၤ. စီၤပၤတဲလီၤဝဲ ကဲ အအံၤန့ၣ် တဲဝဲဒၣ် သုအီၣ်ပယီၤပှဲၤအီၣ်မုာ်အီၣ်လၤအံၤန့ၣ် တဲဝဲဒၣ် တမ့ၢ်လၢယမၤဘူၣ်မၤဘါဘၣ် တဲဝဲဒၣ် ယမၤလၤကပီၤဝဲဒၣ်ယဖိခွါ လၢအလဲၤမၤလိတၢ် ဖျိထီၣ်ဟးက့ၤဒီး ယမၤလၤကပီၤကန့ၣ်လီၤ တဲဝဲဒၣ်. ကိးဂၤဒဲး သုသူၣ်ခုသးခုယၤ, တၢ်ပှၤကမျၢၢ်ဖိဝဲသ့ၣ်ပှၢ်သးခုဝဲယၤကစၢ်စီၤပၤ အူဒီဒူၣ်ဒီထၢ ကဲ အအံၤန့ၣ် ယကမံၤစဲးန့ၢ်သုလၢယဖိခွါလီၤ တဲဝဲဒၣ်. သုးမုၢ်သံၣ်ဘိမ့ၢ်ဂ့ၤ, ပှၤဒူဖိတဝီဖိမ့ၢ်ဂ့ၤ, ပှၤခူဖိဝ့ၢ်ဖိမ့ၢ်ဂ့ၤ တဲဝဲ ကိးဒံကိးဂၤဒဲး ကွၢ်ထီၣ်တၢ်လၢယကိးဂၤဒဲး တဲဝဲဒၣ်. စီၤပၤထီၣ်ဝဲဒၣ်လၢတၢ်ဖီခိၣ်န့ၣ်, မ့ၢ်တၢ်မံၤမံၤထီၣ်ဝဲဒ်သိးဒီး စတ့းခိၣ်န့ၣ်ဧါသၢ, ထီၣ်ဝဲဒၣ်လၢတၢ်ဖီခိၣ်န့ၣ် လၢစ့ခိၣ်န့ၣ်, လီၤန့ၣ် ကိးထီၣ်ဝဲဒၣ် ဖိခွါဝဲၢ်ကိာ်န့ၣ် တဲဒၣ် ကဲ ဖိခွါဝဲၢ်ကိာ် တဲဝဲဒၣ်, ဟဲလၢပၢ်အိၣ်ထံၣ် လီၤန့ၣ် ဖိခွါလဲၤဃီၤဝဲဒၣ်ကျီကျီကျီဒီးဆၢထၢၣ်ဘျဲၣ်တၢ်အံၤ လၢသးစီၤပၤဖိခွါဒုးဒိၣ်ထီၣ်ထီထီမီမီ နီၢ်ထီထီဖိ ဒိၣ်ပိာ်ခွါတၢ်စှၢ်အီၤကလးနီၤ, ပိာ်ခွါစဲးဘၣ်စီၤဘၣ်သၢ ဘျီညါန့ၣ် ပှၢ် အပၢ်တဲဝဲဒၣ်အအံၤ တၢ်တဂၤအံၤန့ၣ် တဲဝဲဒၣ် ကွၢ်နီၣ်ကွၢ်ဃါအီၤ, အအံၤန့ၣ်မ့ၢ်ဝဲဒၣ် ယဖိခွါအဝဲၢ်ကိာ်လီၤ တဲဝဲဒၣ်. ဖိခွါဝဲၢ်ကိာ်အံၤ လဲၤမၤလိတၢ်ဘၣ်ဃးလၢ တၢ်လဲၤခီဖျိ တၢ်ပၢတၢ်ပြး ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ဒုးတၢ်ယၤတၢ်သ့ၣ်တဖၣ်န့ၣ် တၢ်လဲၤခီဖျိမၤလိဝဲဒၣ်ဖျိလံ တဲဝဲဒၣ် ဟးက့ၤလံ. ခါဆူညါန့ၣ် တဲဝဲဒၣ် သးခိၣ်မ့ၢ်လီၤဘၢကဒံကဒါန့ၣ် ကဘၣ်ထီၣ်ဝဲဒၣ်လၢသးလီၢ်လီၤ တဲဝဲ. န့ၣ်သုကွၢ်န့ၣ် သုဘၣ်သူၣ်ဘၣ်သးဧါ, ပှၢ်ဘၣ်ကမျၢၢ်ဖိကီး ဘၣ်သး ဘၣ်သး ဝံၤလံဒီးတဲ ဖိခွါက့ၤဆ့ၣ်နီၤ, ဖိခွါဝဲၢ်ကိာ်က့ၤဆ့ၣ်နီၤလီၤ, ကိးအီၤဒီးလၢ ဖိသဒါဒီး, ကိးအီၤဒီးဖိသဒါဒီးဘျီ, ကဲဖိသဒါဟဲထီၣ်လၢအံၤတဲဝဲ, ကဲဖိသဒါဟဲထီၣ်လၢလီၤ ဖိသဒါန့ၣ် ဟဲထီၣ်ဝဲန့ၣ်, ဟဲထီၣ်ဘျီဒီး တဲဝဲဒၣ်ကၠီတဂၤန့ၣ် တဲဝဲဒၣ် ကဲတၢ်တဂၤန့ၣ် ယဖိသဒါမး, လဲၤတၢ်ဖျိလံ, ဖျိတၢ်လံကကဘၣ် ခါဆူညါကပၢတၢ်ပြးလၢယလီၢ်, ဒီးကဟဲက့ၤပၢက့ၤတၢ်ခိၣ်န့ၣ် မ့ၢ်သုဘၣ်သူၣ်ဘၣ်သးကဧါ, ပတဲဘၣ်သူၣ်ဘၣ်သး ဘၣ်သူၣ်ဘၣ်သး, ကဲမ့ၢ်ဘၣ်သူၣ်ဘၣ်သးန့ၣ်ဝံၤလံ တဲဝဲဒၣ် က့ၤကလၢတဂၤလီၢ်မံ တဂၤလီၢ်မံသ့လံ တဂၤလၢဟံၣ်တဂၤလၢဃီသ့လံ, တဲဝဲဒၣ် ပှၤ တယၤန့ၣ် ပှၤကမျၢၢ်သီၣ်ညါ လူလူလၤလၤ က့ၤလံ, ပှၤလၢဒိးထီၣ်ကသံၣ်ကျါ ဒိးထီၣ်က့ၤလၢခီၣ်ကျါက့ၤ, ကဒိးထီၣ်လ့ၣ်ကျါ ဒိးထီၣ်လ့ၣ် ကျူကျူကျါကျါ ကျူကျူကျါကျါ က့ၤ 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 မုၢ်ဘၣ်လီၤဒီးပှၤက့ၤလၢ က့ၤလၢတဘျီန့ၣ် ပှၤအိၣ်ထီၣ်က့ၤဒီးဖိဘၣ်ခံဂၤသၢဂၤန့ၣ်လီၤ. က့ၤလီၤပှၤ စီၤပၤဆ့ၣ်နီၤအိၣ်ဃဲ ဒီးအဖိခွါခံဂၤ, က့ၤ တဲဝဲဒၣ် ဖိခွါဧၢ ခါဒုးပမၤလၤကပီၤနၤဒုးဝံၤလံ တဲဝဲဒၣ်, မၤလၤကပီၤသုဝံၤလံအဃိန့ၣ် ကဲ ခဲခါအံၤန့ၣ် ပၢ်ဒုးတၢ်လိၣ်ဂ့ၤတမံၤဒံး တဲဝဲဒၣ် ခါဆူညါပၢ်သးကပှၢ်ထီၣ်လီၤ တဲဝဲ. ဝံၤလီၤဝဲ တဲဝဲဒၣ် ဖိခွါခံဂၤန့ၣ် လဲၤမူၤထီၣ်ပၢ်လၢနူထီၣ်ပြးသးအပျိၢ်ခိၣ်န့ၣ်, လၢအခိၣ်ထီၣ်ကတၢၢ်န့ၣ်, ပၢ်ကဒုးန့ၢ်သုတၢ်တမံၤ တဲဝဲ. အၢ ဒီးပၢ်တဲဝဲ မူၤထီၣ်ဝဲဒၣ်အပၢ်န့ၣ် မူၤထီၣ်အပၢ်လီၤ, မူၤထီၣ်မူၤထီၣ်ဝဲဒၣ်တုၤလၢတၢ်ဖီခိၣ်လီၤ အပၢ်န့ၣ် ယူၤဃီၤဝဲဒၣ်စုလၢမုၢ်ထီၣ်တပၤန့ၣ်, အအံၤ သုထံၣ်ဧါ တဲဝဲဒၣ်, စးထီၣ်ဖဲနူထီၣ်ပြးသးပျိၢ်တခါအံၤန့ၣ်, လၢကလံၤထံးဒီးကလံၤစိးတဲာ်တဲာ်န့ၣ်, တဲာ်ဖြးန့ၣ်, လၢမုၢ်ထီၣ်တကပၤန့ၣ် မ့ၢ်ဝဲဒၣ်ပှၤဝဲၢ်ကိာ်တၢ်ပၢလီၤ တဲဝဲဒၣ်. ကဲ ဖိခွါဝဲၢ်ကိာ်နဘၣ်သး, ဘၣ်သးပၢ်တဲဝဲ လီၤယူၤလီၤကဒီးစုလၢမုၢ်နုာ်တကပၤဒီး ကဲအအံၤန့ၣ် စးထီၣ်လၢကလံၤစိးတုၤလၢကလံၤထံးန့ၣ် လၢမုၢ်နုာ်တပၤတဲာ်ဖြးန့ၣ် ကဲဝဲဒၣ်ပှၤသဒါတၢ်ပၢလီၤ. ဘၣ်သးဖိသဒါ ဘၣ်သးပၢ်တဲဝဲ ကဲ မ့ၢ်လီၤတံၢ်ဧါ သုတၢ်ပၢဝဲက့ၤဧါန့ၣ် ဟ့ၣ်သုတၢ် မ့ၢ်လီၤတံၢ်န့ၣ် တဲလၢလီၤတံၢ်, မ့ၢ်ဘၣ်သးတဲလၢဘၣ်သး, မ့ၢ်တဘၣ်သးဘၣ်တဲတဘၣ်သးဘၣ် တဲဝဲသးအိၣ်ဒံးခါကါအံၤ, ဟဲကိးသးခိၣ်လီၤဘၢကဲထီၣ်သုလီၤကၠီၤက့ၤလီၤသုသးဒီး ပမၤတဘၣ်ဘၣ် ပတထံၣ်ထွဲပိာ်ထွဲလၢၤဘၣ်တၢ်တခါန့ၣ် နကဲထီၣ်တၢ်ပြံမုၢ်ပြံပြါတၢ်လီၤမုၢ်လီၤဖးလီၤတဲဝဲ. ဒီးလိၣ်ဘၣ်ပၢ်တဲဝဲဒၣ် ပဘၣ်သးလီၤ ဒ်သိးပၢ်ဟ့ၣ်လီၤပှၤသိး ပဘၣ်သးဝဲယါတဲဝဲ. ဖိသဒါဂီၢ်တဲဒီး ပဘၣ်သးဝဲယါပၢ်ဒီး တၢ်ဒီးပဟဲဝံအစိၤလၢပကဲဘၣ်စီၤပၤဖိခွါ ပတၢ်ဘူၣ်ဖးဂ့ၤညါ ပမ့ၢ်တကဲဘၣ်စီၤပၤဖိခွါဘၣ်ဒီး ပတပၢၤဘၣ်ပြးဘၣ်တၢ်နီတမံၤဘၣ်တဲဝဲဒၣ် ပကဘၣ်အိၣ်မၤအီၣ်စံာ်မၤအီၣ်ဃုာ်ယဲန့ၣ်လီၤတဲဝဲ. ဂ့ၤလံ မ့ၢ်ကန့ၣ်န့ၣ် သုသူမ့ၢ်မုာ်သးမ့ၢ်မုာ်န့ၣ် က့ၤလီၤခီတဲဝဲ. ဘျီဝဲ မူထီၣ်ဒီးအပၢ်လီၤက့ၤ မူထီၣ်တၢ်အပၢ်ဝဲသးပှၢ်တဟးတကဲယါလၢၤက့ၤဘၣ်ဒီး ပှၤကညီနံၣ် 90 အဖိလၢမၤလိပယၤတၢ် 5 နံၣ်ဒီး ပဲာ်ထီၣ်ဝဲ 95 နံၣ်န့ၣ် မ့ၢ်ဘၣ်တဲ လီၤတသးပှၢ်ဒုးကဲလၢၤ တၢ်မ့ၢ်ပှၤလၢပျၢၤလီၤခံခါအံၤဒုး ပှၤနံၣ်ပှဲၤန့ၣ်မးတအိၣ်ကြီကြီလၢၤဘၣ်. ဝံၤဘျီဝဲ က့ၤလီၤတုၤလၢလီၢ်မံလီၤ အိၣ်ဝဲန့ၣ် တၢ်တဲဝဲဒၣ် တၢ်လၢစီၤပၤဖိသဒါတဂၤန့ၣ် အါတက့ၢ်လၢမံလၢအပၢ်ခီၣ်ထံးလီၤ. စးထီၣ်လဲၤတၢ်မၤလိအက့ၤန့ၣ် အပၢ်သးပှၢ်ထီၣ်ဘျီ သးပှၢ်ဒိၣ်ထီၣ်လီၤ ပၢ်အိၣ်တဆူၣ်အိၣ်တချ့ ခိၣ်မူၤနၢ်မူၤအိၣ်ယဲၢ်သ့ တၢ်လၢစီၤလိၣ်စီၤပၤန့ၣ် အိၣ်ဝဲလၢနူၢ်ထီၣ်ပြးသးပူၤန့ၣ် လီၤအိၣ်ခိးဝဲအပၢ်မးမး ဒီးဒီဘၣ်ထီတဘ့ၣ် မံဝဲတၢ်ပှၤလၢပျၢၤန့ၣ် အါတက့ၢ်လၢတဒီလီၤမး တဒီအနးန့ၣ်မး. မ့မ့ၢ်အကၠီဝဲၢ်ကိာ်န့ၣ် တမံလၢအပၢ်အိၣ်ဘၣ် အါတက့ၢ်ဟးမံလၢတၢ်ချၢလီၤ ဟးမံလၢပှၤသုးဖိကျါ လၢသုးခိၣ်သုးနၢ်ကျါ မုၢ်မ့ၢ်ဟါလီၤဒီးအဝဲ ဘိပၠးဝဲဒီး အဝဲတၢ်ထံတစဲးတစဲးယါန့ၣ် ပှၤကိးမုၢ်ဟါ ကိးမုၢ်ဟါတၢ်ဘၣ်မုာ်တကျိၤက့ၤ အပုၢ်အကီၢ်ဒီးဟးချုးဘၣ် အိၣ်ဒီးအပၢ်လီၤ ဟးချုးနာ်က့တဟးဘၣ် ကွၢ်ပၢ်လီၤဝဲန့ၣ် ပှၤဝဲအိၣ်ဝဲဒၣ်ဟးအီသံးလၢသုးမုၢ်သံၣ်ဘိကျါန့ၣ် ဃဲ ဃဲဃဲဒီး မ့ၢ်တဲလၢအကၠီဒီး ပှၤ အါဘျီအါဘျီလီၤဝဲ အီသံး ဘျီဝဲ ဆိကမိၣ်ထီၣ်တၢ်တလူၤတဃီၤက့ၤဘၣ်ဘျီညါန့ၣ် ဆိကမိၣ်ထီၣ်တၢ်ကွၢ်လီၤသးမဲာ်အီသံးဒီး သုးခိၣ်သုးနၢ်ကျါန့ၣ် တဲဝဲပှၤ မ့ၢ်ဝဲန့ၣ်တၢ်အံၤ ယကဲလၢပှၤဝဲၢ်ကိာ်ဒီး ပှၤဟ့ၣ်ယၤတၢ်ပှဲၤသိးသိးဒီးယပုၢ်ဒ် လီၤဘၣ်ယသးဘၣ်မုာ်အါလဲၣ်. မ့ၢ်ဘၣ်မနုၤလဲၣ်န့ၣ် ယပၢ်တဂၤဟ့ၣ်လီၤယၤ နီၢ်ကီၢ်ဒီးကဘၣ်ဟ့ၣ်ယၤအါဝဲတစဲးသၢ ယဟ့ၣ်ယၤစး ဟ့ၣ်ယၤပှဲၤသိးဒီးယပုၢ်လီၤဒီး ဟ့ၣ်ယၤပှဲၤသိးဒီးယပုၢ်လီၤဒီး ပှၤလီၤဘၣ်ယသးတမုာ်ဘၣ် ယတဲလိၤလိၤမ့ၢ်ယၤနီၤ တဲဝဲသုးခိၣ်သုးနၢ်သ့ၣ် သုးခိၣ်သုးနၢ်တနီၤနီၤဒီး တၢ်ဟ့ၣ်ဂံၢ်ဘါဝဲန့ၣ် တၢ်အီသံးဝံၣ်ဒီး စီၤပၤဖိခွါဘှဲးအဂဲၤသံးဘျီ မံဝဲယၤစီၤပၤဖိခွါတဲဝဲဒၣ် မၤတၢ်ညါန့ၣ် တဘၣ်ဘၣ်နီၢ်ကီၢ်ကဲပှၤဝဲၢ်တဂီၤ ဘၣ်ဟ့ၣ်နၤအါဝဲယၤတဲဝဲ တနီၤနီၤဒုးတတဲဆၢဘၣ်ကနၣ်ဝဲဒီးတၢ် ဒီးကလီၤဒီး မိၢ်ပၢ်ခိၣ်ကယၤတဟ့ၣ်လီၤမီၢ်န့ၣ် မီၢ်န့ၣ်တကဲလံသ့ ဟ့ၣ်လီၤပှဲၤပှဲၤန့ၣ်ပှဲၤန့ၣ် တနီၤနီၤဒုး ဘၣ်တၢ်ဟ့ၣ်ဂံၢ်ဟ့ၣ်ဘါ တနီၤနီၤဒုးတၢ်တဟ့ၣ်ဂံၢ်ဟ့ၣ်ဘါဘၣ် မ့ၢ်ဘၣ်တဲဒီး အိၣ်ဒီးဝဲဒၣ်ဟးအီၣ်ဝဲသ့ၣ် ဟးဆိကမိၣ်ထီၣ်တၢ်ကန့ၣ် တနံၤဘၣ်တနံၤ တသီဘၣ်တသီ အပၢ်လၢနကီ သးပှၢ်ထီၣ်ဒီး တၢ်ဆိးက့နာ်က့ အီၣ်ဒ်ယံာ်ဒ်ဒိၣ်ထီၣ် ဒ်ယံာ်ဒ်ဒိၣ်ထီၣ် ပှၤပုၢ်န့ၣ်ကွၢ်တပှၢ်ကွၢ်တဂၤလီၤ ထူန့ၢ်အပၢ်လိၤ မ့ၢ်ဝံၣ်ကတုၢ်အပၢ် ကံန့ၢ်အပၢ်ခီၣ် ကံန့ၢ်အပၢ်ချၢဃံဧါ ကံန့ၢ်အပၢ်ခိၣ်သၣ်ဃံဧါ မၤဝဲဒ်န့ၣ် တနံၤဘၣ်တနံၤ တနံၤဘၣ်တနံၤ ဒီးပမ့ၢ်တဲလၢအဝဲၢ်တဂၤကီၢ်ပှၤ ဝဲတထံၣ်ညါန့ၣ် အဝဲကတဲာ်ကတီၤထီၣ်သး ဒီးအသုးမုၢ်သံၣ်ဘိတဘ့ၣ်န့ၣ် တအါဂၤက့ဘၣ် ကိးညီပှၤကညီလွံၢ်ဂၤယဲၢ်ဂၤလီၤ ပှၤလၢ အါတက့ၢ်လၢထီၣ်သုးခိၣ်က့လီၤ လၢဒုးညီနုၢ်တၢ် လၢအဒူသရၢန့ၣ် ပှၤလၢအဒူသရၢန့ၣ် က့ၤတ့ၢ်ဝဲဒၣ်ဟဲလံထံၣ် အဝဲ ဆ့ၣ်နီၤအီၣ်သံးဝဲဒၣ်ပှၤကညီလွံၢ်ဂၤယဲၢ်ဂၤဃုဂၤဒီးအကစၢ်န့ၣ် တဲဝဲဒၣ်ကဲ အအံၤန့ၣ် တဲဝဲဒၣ် သုယဲၢ်ဂၤအံၤန့ၣ် သုကမၤသကိးတၢ်ဒီးသး, သုမ့ၢ်မၤသကိးတၢ်ဒီးသးန့ၣ် သုမ့ၢ်ပၢဘၣ်ထံပၢဘၣ်ကီၢ်ခဲကိာ်န့ၣ် သးကဟ့ၣ်သုခိၣ်ဖးလီၤဆီ, သုကပာ်န့ၢ်သုသမူသုဒါလီၤဆီ, သုလီၢ်သုလၤလီၤဆီမး လၢကဒိၣ်မ့ၢ်ပှၤဂုၤပှၤဂၤဒံး, အဒိယမ့ၢ်ကဲစီၤပၤန့ၣ် သုကဘီၣ်ဖဲယခီၣ်ထံးယါန့ၣ်မး, သုဘၣ်သးအံၤ, နဘၣ်သးဝဲ, ဘၣ်သးန့ၣ်မ့ၢ်လံ, ဝဲဒၣ်စီၤပၤဖိခွါတၢ်တဲ ပကဘၣ်မၤစၢၤနၤမနုၤလဲၣ်ဝဲ, တၢ်မၤစၢၤဒုးအိၣ်ဝဲသု, တဲဝဲ, ညီကီးလဲၣ်, အံၤခဲမဟါန့ၣ် ခဲမနၤန့ၣ် ပကလဲၤပှ့ၤန့ၢ်သံး, ဝံၤလီၤန့ၣ် ပကအီၣ်မူၤထီၣ်သးဖဲ ပှံထီၣ်န့ၣ် လဲၤထီၣ် လၢနုာ်ထီၣ်ပြးသးန့ၣ် လဲၤမၤသံဝဲယပၢ်တဲဝဲ, သုလဲၤဘှါ, ဘူးဝဲ ဝဲတကျါဝဲဒုးတဲ, မ့ၢ်မၤကန့ၣ်ဒီး ပလဲၤဘူးဝဲ ပကပိာ်နခံလီၤဒီး တလိၣ်သုလဲၤဘၣ် လဲၤဂုာ်သးကန့ၣ် တၢ်လီၤလဲၤအိၣ်ဖဲတၢ်ကိၢ်ထီၣ်န့ၣ်ကဲလံ, အိၣ်ဖဲဝဲဒၣ် ကြဲးကိၢ်ထီၣ်တချုးတုၤဖဲသးပၢ်အိၣ်ဘၣ်န့ၣ် လဲၤအိၣ်ဖဲန့ၣ်န့ၣ် ကဲလီၤသးဝဲဒၣ်န့ၣ် တၢ်ဘၣ်ယိၣ်အိၣ်က့မးဘၣ်သ့ၣ် သးပုၢ်န့ၣ် သးကိၢ်ဘၣ်ဂုာ်သ့ဂ့ၤ မ့ၢ်သးသ့ၣ်သ့ၣ်ဧါကန့ၣ်, လဲၤကးအီၤကန့ၣ်မး, လဲၤဂုာ်အီၤ လဲၤမၤစၢၤအီၤကန့ၣ်န့ၣ် ဘျီဒီးအၢဒီးတဲဝဲဒၣ်, ဘျီမုၢ်နၤန့ၣ်ဝဲဝါထီၣ်လံ မ့ၢ်တဲလၢအပုၢ်န့ၣ်, အပုၢ်ဝဲမံဝဲတနီၣ်သူၣ်နီၣ်သး အပၢ်ဝဲဒီးအိၣ်ဝဲဒၣ်လၢကတ့ခိၣ်န့ၣ် ပာ်ပဲဒဲးတၢ်ဆိးက့ဒီး, ဘျီဝဲဝါလီၤ ဘျီဝဲလဲၤ, ဖြီ ဖြီ ဖြီဒုး ပှၤခိးကြဲးဒုးတအိၣ်ဘၣ်ဒုးမ့ၢ်ဘၣ်မး တၢ်လၢစီၤပၤ မုၢ်ထီၣ်ပြးသးန့ၣ် ပှၤခိးကြဲးအိၣ်ထီဘိလီၤပှၤဖုဖိ, နာ်က့ပှၤကွၢ်လၢစီၤပၤဖိခွါလီၤဒီး ပှၤတသံကွၢ်သံဒၢးဘၣ်န့ၣ် ပအိးထီၣ်န့ၢ်ဝဲကြဲးလဲလဲန့ၣ် လဲၤဖြီ ဖြီ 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 လီၤ လဲၤယဲၢ်ဃုဂၤန့ၣ်လီၤ လဲၤတုၤဝဲဖဲကြဲးခိၣ်ထီၣ် တၢ်ခီၣ်ထံးန့ၣ်ဘျီ အပျဲၢ်ယဲၢ်ဂၤန့ၣ် အိၣ်ခိးဝဲတၢ်ခီၣ်ထံးန့ၣ် အဝဲလဲၤဒၣ်ဒီး တကျိၤကြဲးဘၣ်ဒုး အဝဲအုၣ်ထီၣ်ဝဲကြဲးန့ၣ် ကြီလီၤလၢကြီန့ၣ် တၢ်ထုးထီၣ်ပာ်ဒီလံဒီး လၢကြီန့ၣ် ထံၣ်ဃီန့ၣ် ဝဲဆဲးညါပာ်ဒီန့ၣ် ဖြီဒုးန့ၣ် ပှၤကိးညါ အၢ ဒီးတၢ် တမ့ၢ်လၢတဲတၢ်ချုးနီတဖျၢၣ်လၢၤဘၣ်. ထံၣ်န့ၣ် အဖိခွါန့ၣ် ဟူးထီၣ်ဒုးအီၤလၢကၠီကျီန့ၣ် ဝဲပဒီတၢ်ဒီန့ၣ် ပှၤချုးသီလၢလၢချုးန့ၣ်ဒုး ဝဲကၢရံာ်သးန့ၣ်ဖူလီၤ လၢဖူလီၤန့ၣ် အကၠီလူၤသ့ၣ်ချုးဒီး တဲဝဲအပျဲၢ်န့ၣ် ဒီးခးလၢန့ၣ် အပျဲၢ်ဒီးထုးထီၣ်ချံဖျါခးဒ် ဆှံ ဆူ ခီက့ၤဒုးန့ၣ် အရ့းကွံာ်ပြူၤ ရ့းကွံာ်ပြူၤလီၤ တၢ်တဘၣ်ဒီး အဝဲလဲၤစံၣ်တၢ်န့ၣ် ချ့ညီက့ၤ တုၤလၢအကသ့ၣ်ခီၣ်ထံးလဲၣ် လၢရ့းကွံာ်ပြူၤဒီး ဝဲဝါညီအကသ့ၣ်န့ၣ် ချုးက့ၤ လီၤဒီး အဝဲကရီထီၣ်လၢကသ့ၣ်ခိၣ်လီၤ ဃ့လီၤကသ့ၣ်ဒုးတချုးလၢၤဘၣ်. ဝဲဖှဲးဝဲဒၣ်ကသ့ၣ်ပျံၤတၢ်ဒီန့ၣ် ဖျါလီၤ ကသ့ၣ်န့ၣ်ကဲလီၤလၢမုၢ်ခံတၢ်နၤန့ၣ် ကံၣ်ခိၣ်တိနၤနၢမ့ၢ်လဲၤစံၣ်ပလဲၤလဲၤစံၣ်ပလီၤသ့ၣ်ညါဘၣ် ကံၣ်မးကံၣ် ကံၣ်မးကံၣ် ဖိဝါဖိ ဝါကနၣ်လီၤလီၢ်ခံန့ၣ်မး အကၠီပျဲၢ်ဖိပျဲၢ်လံၤလူၤညါတထုးသီၣ်ကယါပာ်န့ၣ် တကျါတၢ်တ့သီၣ်ထုးထုးတၢ်ထါကလး ခူပူၤဝ့ၢ်ပူၤန့ၣ် ပၢ်သးသမူလီၤတထံၣ်ဃီန့ၣ် ခူပူၤဝ့ၢ်ပူၤလီၤညါ ကလီကလီကလီကလူကလူလီၤလီၤ ပပိာ်လီၤလီၤထီၣ်တၢ် ထံၣ်န့ၣ်ပှၤ အဝဲလၢဂီၢ်န့ၣ် မ့ၢ်တဲလၢအပုၢ်ဒၣ်န့ၣ် စံၣ်လီၤ စံၣ် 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 ပှၤပၢတုၤလၢမုၢ်ဝါထီၣ်ဘျီန့ၣ် ပှၤ အဝဲလဲၤတုၤဝဲဒၣ်လၢ နမ့ၢ်တုၤကံၤတုၤမီသ့ၣ်မး ကသ့ၣ်နၤကစံၣ်လၢတၢ်ပျံၤတၢ်ဖုးပှၤကအိၣ်ဒီး စံၣ်လၢလၢသးအိၣ်သူလီၤ ဖးကျ့ညါ စံၣ်ဒီးနၤဖျိဖးယံာ်ညါ ပှၤဝဲလဲၤတုၤဝဲဒၣ်လၢဝဲဝ့ၢ်ချၢတခါန့ၣ် မ့ၢ်မုၢ်ထီၣ်ဖဲလဲၣ် မုၢ်နုာ်ဖဲလဲၣ် ကလံၤစိးကလံၤထံးဖဲလဲၣ် ဒုးသ့ၣ်ညါဘၣ် အဝဲ ကွၢ်ဝဲဒၣ် မုၢ်ဝါထီၣ်သူလံသူလံလီၤ ကွၢ်တၢ်ကရံကရါ ကရံကရါ ပှ့ၤတၢ်အံၤ မုၢ်ကျဲမုၢ်ကျဲဘိ မုၢ်ထီၣ်မုၢ်နုာ် နုၢ်ထီၣ်ပြးသးအိၣ်လိၤက့ၤဖဲလဲၣ်တၢ်အံၤ ကၠီဖဲလဲၣ် တယာ်ကတဘၣ်ဘၣ်လံလံတၢ်အံၤဒုး ပှၤမၤတဘၣ်ဘၣ် ဘျီဝဲ ဖီၣ်ဃာ်ဝဲဒၣ်ဒီးကသ့ၣ်န့ၣ် ထဲးဒၣ်ဝံၤအပျၢ်ဝံၤလီၤ ဖီၣ်ဃာ်ဒီးကသ့ၣ်လီၤ အီညၣ်လီၤန့ၣ်အဆ့ကၤက့တက့ၢ် ဘီတံၢ်ဒၣ်ဝဲခံဒုၣ်ဒီးသ့ၣ်ဒီးဝၣ်လၢ်ဒီးဆံးဖိကွံလၢ်မဲာ် ဖီပှၢ်လၢ်ဒံကဒါဒီး လံာ်လိာ်န့ၢ်ဝဲလီၤ တီၢ်ကပၢၤန့ၢ်ဝဲလီၤ ဘိၣ်ထီၣ်ဝဲအခီၣ်ခံဒုၣ်န့ၣ် ဝဲလဲၤဖီၣ်ဃာ်ဒီးကသ့ၣ်န့ၣ် ကသ့ၣ်န့ၣ်တွဲဝဲန့ၣ် တၢ်လၢကသ့ၣ်ဒုးသုးန့ၣ် ကျၢၤလီၤ တၢ်ဘၣ်ဒီးတၢ်အဲၣ်အီၤဂ့ၤမး ကသ့ၣ်ဒုးသုးန့ၣ် ပှၤပျဲညါန့ၣ် တၢ်လဲၤ လဲၤ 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 မ့ၢ်တဲလၢပုၢ်န့ၣ် ပှၤလဲၤတုၤလၢထံပူၤကျိ ယွၤသီၣ်ဝဲတရူး တရူး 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 ယွၤသီၣ် ယွၤသီၣ်ရူး ရူး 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 လဲၤကွၢ်ဝဲဒၣ် အပှၤ ဘၣ်သးအီၣ်ပယၤဒုးထံယၤဒုးကဲနၤ ထံကျိယွၤသီၣ်တဘိ ဘၣ်လဲၤအီထံတကွံာ် အိးထီၣ်ဝဲလဲၤလီၤဝဲန့ၣ် လဲၤလီၤ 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 တုၤဝဲဒၣ်လၢထံကျိပူၤန့ၣ် ပှၤလဲၤကွၢ်ဝဲဒၣ်တၢ်အိၣ်ဒီးကွံဖိတဖျၢၣ်န့ၣ် ကွံဖိတဖျၢၣ်န့ၣ် ပှၤလၢဖျၢၣ်ဒီးခိၣ်ဘီဂ့ၤမး ဘၣ်ဒီးပှၤအီလုၢ်ထံကအိၣ်နၤ တၢ်ခါဒုးပှၤအိၣ်ဒီးပှၤကညီသုဆိကမိၣ်ဝဲ ပှၤအိၣ်ဒီးပှၤကျီၢ်ဃဲၤလီၢ်ကျီၢ်ကွၢ်လီၢ်မတၤကွၢ်ဝဲဒီးအိၣ်ဒီးကဒီး ကျဲဖိတဘိတရ့တရ့မးသး ဘျီအါ ပှၤကညီကဘၣ်အိၣ် ယကဘၣ်အိၣ်ခိးသူၣ်ဒံး မ့ၢ်ဟဲလီၤဒီး မ့ၢ်ဟဲလီၤမး ယဝဲလီၢ်ဖျါသး ဝဲသူၣ်ထီၣ်သးလၢတၢ်ချၢဃံလၢတပူၤဟီၣ်ချၢန့ၣ် ဝဲအိၣ်ခိးသူၣ်ဝဲဒၣ်ဃဲ အိၣ်ခိးသူၣ်ဝဲဃဲကလးဘျီ အိၣ်တယံာ်တမီၢ်ဘၣ်ဖဲ အဆ့ ဘၣ်ဖဲမုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ် ပှၤဟဲလီၤဒၢအထံ ပှၤကဖီမ့ၤဖီထံဂီၢ်န့ၣ် သုအီလုၢ်ထံအီလုၢ်နိ ပှၤဝဲဟဲလီၤလံ ဝဲဒၣ်ထံတၢ်သီၣ်လံနၤ ကျူကျါ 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 ပှ့ၤသီၣ်ကြီ ကြ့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  ဟဲလီၤဘူးထီၣ်ဘူးထီၣ်ဘူးထီၣ် ပှၤကွၢ်ဝဲဒၣ်တၢ်ပၢၢ်ထီၣ်လၢ ဆံးမိၢ်ဝါမုၣ်တဂၤန့ၣ် ပှၤခီၣ်ဒ့လိာ်အိၣ်ဒီးပှ့ၤသၣ်တပျံၤ တပၤတပျံၤ ပှၤရ့ရၤရ့ရၤ ဆ့ကၤနွံလိာ်သ့ၣ်ဒီး ပှ့ၤသၣ်ရ့ရၤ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  ပှၤဝဲအိၣ်ခိးသူၣ်ဃဲ ပှၤကွၢ်ဝဲဒၣ်တၢ်ဟဲလီၤဒၢဒၣ်ထံ ကျူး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 တဖျၢၣ်, ကျူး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 တဖျၢၣ်, ပှၤဝံထံသၢန့ၢ်အါမး ဝံထံသၢသၢဖျၢၣ်လွံၢ်ဖျၢၣ်ညါ, ဒီးကျူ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 းတဖျၢၣ်, ဒ်ဒီးကျူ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 းတဖျၢၣ်လွံၢ်ဖျၢၣ်လီၤပှၤ, တၢ်အီလုၢ်ထံဃဲဃဲဃဲ, အီလုၢ်ထံထူၣ်လိာ်ထူၣ်ယီၢ်ထူၣ်စုထူၣ်ခီၣ်လီၤ, ပှၤတၢ်ကက့ၤတၢ်လီၤဒီး အဝဲမၤသီၣ်ဒီးကလုၢ်လီၣ်ဖျါသးဒ်ပှၤတၢ်ဖုးမၤစၢၤဖုး, တၢ်တအံၤဒီးခွါ, နအိၣ်ပလဲပလီၢ်လဲၣ်နဟဲ, နဘၣ်ထံၣ်ဘၣ်နီတဘျီလဲၣ်, နအံၤမတဂၤလဲၣ်တၢ်သံကွၢ်, တၢ်တဲခွါမုၣ် တဲဝဲဒၣ် ယၤတမ့ၢ်ပှၤနီတဂၤဘၣ်မး တဲဝဲ, အိၣ်ဒၣ်ယမ့ၢ်စီၤပၤဖိခွါလီၤ တဲဝဲဒၣ် ယစံၣ်ဖျိး ပှၤလူၤကျီသံ ပှၤလူၤမၤသံယၤ တဲဝဲဒၣ်, အံၤဒီးခွါဒီး တဲဝဲဒၣ် မ့ၢ်ယၤန့ၣ်အံၤအံၤဒီး တၢ်ကဒံဝဲန့ၣ် နစုသွံၣ်လီၤ နခီၣ်သွံၣ်လီၤမးတဘၢဘၢန့ၣ်, ခွါဧၢ တဲဝဲဒၣ် ဟဲလၢသးအိၣ် က့ၤပိာ်သးခံလၢဟံၣ် တဲဝဲဒၣ်, က့ၤအိၣ်ကစီၤဃာ်ဖဲန့ၣ်န့ၣ်, ယဃုန့ၢ်နၤကသံၣ်ကသီ, မ့ၢ်ဘၣ်သးက့ၤနာ်က့ဒီး, ယမၤယါန့ၢ်နၤမ့ၢ်ဘျါမး နမ့ၢ်က့ၤတက့ၤ တဲဝဲ, ဒီးပှၤဆိကမိၣ်လၢသးပူၤပှၤတဒူၣ်အံၤသးဂ့ၤက့မုၢ်ဒီး, သးမ့ၢ်ဂ့ၤကဒုးလိၣ်ဘၣ်, ဒီးအဝဲ မူၤထီၣ်ဒီးကသံၣ်ဒုး ကးကးသၢကသံၣ်လီၤ တၢ်ပိာ်မုၣ်ဝံထီၣ်ဝဲဒၣ် ထံတၢလီၤ က့ၤလၢမဲာ်ညါန့ၣ်, က့ၤလၢမဲာ်ညါလီၤ အဝဲ ပိာ်ထီၣ်ဝဲခံန့ၣ် တူၢ်ကျဲ, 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 ပှၤ က့ၤ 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 မ့ၢ်တဲလၢဖုဒီး တုၤဝဲလၢတၢ်ပိာ်မုၣ်အဟံၣ်န့ၣ်, သဝီတဖျၢၣ်န့ၣ် တမ့ၢ်သဝီဒိၣ်သဝီထီယဘၣ်, ဟံၣ်ခိၣ်အိၣ်နွံဖျၢၣ်ဃိးဖျၢၣ်ကန့ၣ်လီၤ တၢ်တဲဝဲ အဝဲအိၣ်ဒီးတၢ်ပိာ်မုၣ်တဂၤန့ၣ် ဘျါက့ၤတုၤဒီး ဘၣ်အိၣ်ဝဲဒီးတၢ်မုၣ်ဂၤန့ၣ်, ပှၤတၢ်မုၣ်အဂီၢ်ဒီး တၢ်ဆူၣ်န့ၢ်က့ၤအကူအကၤ တၢ်ဃုန့ၢ်က့ၤအီၤသ့ၣ်ဂံၢ်ဝၣ်ဂံၢ် သ့ၣ်ဘ့ၣ်ဝၣ်ဘ့ၣ် တၢ်ချီကံန့ၢ်အီၤကဒံကဒါ, တၢ်ပဲလီၤန့ၢ်အီၤ တၢ်ဒုးချီဒုးအီအီၤလၢအံၤလၢဘၣ်ဒီး မၤသးပမ့ၢ်တဲလၢအဖုၣ်န့ၣ် တံာ်တာ်လၢတနွံတနွံဘျဲၣ်န့ၣ် မၤသးတၢ်ဘျါထီၣ်ညါနီၤ. ပှၤဘျါထီၣ်ဘျီ ပှၤသ့ၣ်ညါန့ၣ် ပှၤလဲၤလၢဃုာ် ဝဲလဲၤပိာ်ပှၤခံက့ၤ, ပှၤမိၢ်ပှၤပၢ် ပှၤဖိမုၣ်မ့ၢ်လဲၤလၢဃုာ်လီၤ ပိာ်ထီၣ်ပှၤခံ လဲၤလဲၤကျီစၢၤပှၤနီၣ်ကျီနီၣ်ခုဂ့ၤမး တၢ်တဲစီၤပၤပိာ်ခွါန့ၣ်, တၢ်မ့ၢ်ပှၤသူၣ်က့ၤသးပှၢ်ပာ်ထီၣ်တၢ်မၤလိဖျိလံကဲ, ဘျီဝဲလဲၤ, ပှၤမ့ၢ်လဲၤဃုအီၣ်ဃးအီၣ်တၢ်လဲၤကဝဲၢ်အီၣ်ကဒံကဒါ လဲၤပိာ်ဝဲဒၣ်အခံ ဘၣ်ဝဲကန့ၣ် တနံၤဘၣ်တနံၤ, တနံၤဘၣ်တနံၤ ပှၤကပဲညါလၢခံလါသၢလါညါနၤဧၢ, မ့မ့ၢ်တဲလၢအဖုၣ်န့ၣ်, တုၤလၢပှဲၤခံလါသၢလါဘျီ ပှၤ မ့ၢ်တနံၤကသံၣ်ဟဲတဒုနၤ ခြိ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 ဟဲပူသီၣ်, အီၣ်ဝဲနၢ်ဟူတဂၤ ဝဲသ့ၣ်ညါလံနၤ ဝဲသ့ၣ်ညါလံသး ဝဲအိၣ်ညီနုၢ်လၢဝ့ၢ်ပူၤ စီၤပၤကသံၣ်, စီၤပၤသုးကသံၣ်ဒုးသ့ၣ်ညါဝဲနၤ, ပှၤခြိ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 ဒုးအဝဲ တဲတၢ်ပိာ်မုၣ်ဂၤန့ၣ် ပှၤစီၤပၤကသံၣ်ဟဲလံ တဲဝဲဒၣ် ယကစံၣ်ဃိသူၣ်ပလဲၤ, တၢ်ပိာ်မုၣ်အတဲအီၤ လၢဒၢးဖးလၢ် လၢဒၢးဖးလၢ်ခွါ တဲဝဲဒၣ် ဝၢ်လီၤလၢဒၢးဖးလၢ်န့ၣ်, ပတၢ်ဝၢ်ဒၢးဖးလၢ်လီၤ အိၣ်လၢတၢ်ပူၤကၠူဒီး, အဝဲမၢတၢ်စံၣ်လၢတၢ်ပူၤန့ၣ် ယတၢ်ပူၤလီၤ အဝဲသုးဘၢဝဲဒၣ်ခိၣ်ဒီးချီၣ်န့ၣ် ကြုးကလးလီၤလူလီၤဝဲဒၣ်ဒီးဖံးဘ့ၣ်ပှၢ်န့ၣ် ဒ်သိးဒီး ပှၤလူလီၤ ဖံးဘ့ၣ်ပှၢ် ပှၤလူလီၤဖံးဘ့ၣ်ပှၢ်လၢချီၣ်ပူၤကန့ၣ်မး, အန့ၣ်စီၤပၤပျဲၢ်တဂၤဟဲတုၤဖျၣ်န့ၣ်ဒီးနးဖးထီတဝ့ၢ်, သုထံၣ်စီၤပၤဖိခွါနီတဂၤယၤ သုစီၤပၤဖိခွါတဟဲဘ့ၣ်နီတဂၤယၤ သုတထံၣ်ယၤ, ဒီးတၢ်ပိာ်မုၣ်ဂၤတဲအီၤဒီး ပထံၣ်ဝဲလဲၣ် တဲဝဲဒၣ် စီၤပၤပျဲၢ်ဧၢ, စီၤပၤဖိခွါဒီးကဟဲလၢအိၣ်ဟဲမၤမလီၤ မ့ၢ်ကန့ၣ်ဒုး သုမ့ၢ်တထံၣ်ဘၣ်ဒုးဝံၤလီၤ ပှၤဘျံးခိၣ်ဒီးဒီးကသ့ၣ်ဖူထီၣ်ဒီးလံ ခြိခြိခြိ မ့ၢ်လဲၤက့ၤဖဲလဲၣ် က့ၤက့ၤဖဲလဲၣ်ဒုးသ့ၣ်ညါလၢၤဘၣ်. ဒ်န့ၣ်တဘျီဝဲ စီၤပၤဖိခွါန့ၣ် ပှၤလဲၤအိးထီၣ်က့ၤအီၤဃဲကလးဘျီ ဝဲဟးကထီၣ်လံ. ဝဲဟးက့ၤထီၣ်တုၤလၢ ဟံၣ်ပူၤလီၤပှၤ တဲဝဲတၢ်ပိာ်မုၣ်န့ၣ် ဘၣ်ဒီး ခွါမုၣ် တဲဝဲဒၣ် ယအိၣ်ဒီးနၤတဘူၣ်လၢၤဘၣ်, ပှၤသ့ၣ်ညါယလီၢ်ယကျဲလံ. န့ၣ်ပှၤတထံၣ်နၤခွါ တဲဝဲဒၣ် ပှၤအလံၣ်အီၤန့ၢ်လံဒီး ပှၤတထံၣ်ဘၣ်သ့ဝဲလဲၣ် တဲဝဲဒၣ်တၢ်အအံၤမး တဲဝဲ. ယကသံၣ်တဒုအံၤနထံၣ်ဧါ, ယကၢလီၤဖဲသ့ၣ်ခီၣ်ထံးန့ၣ် ယကၢလိာ်ဒိးအီၣ်ဆၣ်ဖဲန့ၣ်န့ၣ် အဝဲထံၣ်ယကသံၣ်လံဒုး ယကစၢ်အိၣ်ဖဲဒုးသ့ၣ်ညါဝဲ တဲဝဲ. နာ်က့အဝဲဟဲတဂၤအဃိန့ၣ် ဃုန့ၢ်ဆူၣ်မၤန့ၢ်ဆူၣ်ဝဲတသ့ဘၣ်မး. အဃိန့ၣ် ကက့ၤကွၢ်န့ၣ်တကွၢ်သ့ၣ်ညါဘၣ် ယကဘၣ်ပျီတၢ်လီၢ်လီၤ ယၤဒုးတဲဝဲ. လီၤဒီးတၢ်ပိာ်မုၣ်န့ၣ် တဲဝဲဒၣ်ဒီးခွါဒီး ပအိၣ်ဒီးနၤမုၢ်လံဒီး နမ့ၢ်ပျီဒၣ်ဘၣ်ဒီး ပကလဲၤကလဲၤဃု လၢသံၣ်ပလဲၤက့ၤဒီး မ့မ့ၢ်ထံၣ်လီၤနလီၢ်ကျဲဒုးမနီၤဘၣ်ဝဲနၤ, တလိၣ်ဘၣ်ခွါမုၣ်တဲဝဲဒၣ်, သးမ့ၢ်တသံမ့ၢ်တဆါဘၣ်န့ၣ် မုၢ်တနံၤန့ၣ် သးဟဲက့ၤလၢနအိၣ်တုၤဒၣ်တၢ်လီၤ တဲဝဲဒၣ်. ပတဲကန့ၣ်ဝံၤဘျီဒီး တနံၤဃီဃီန့ၣ်ဒီး အဝဲဒိးထီၣ်ကသံၣ် ဘျီဝဲလွဲကဒီးဆူညါလီၤ တက့ၤလီၢ်ခံဘၣ် က့ၤလီၢ်ခံတဘူၣ်ဘၣ်. အဝဲပျံၤဘၣ်အကၠီ ကၠီမၤသံအီၤ, အဝဲလွဲ လွဲ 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 ဒီးတၢ်တဲဝဲဒၣ်လၢဝဲဆံးဆံးမီၢ်လဲၣ်သ့ၣ်ညါဘၣ်နီၤ, တိၢ်ဒီးလၢသဝီဖိဒီးတဖျၢၣ်က့ၤ, ဒိၣ်တဝီဖိဘျၢၣ်ဝဲန့ၣ် တၢ်တဖျၢၣ်န့ၣ်ဒုးပှၤ တဝီအဝဲဟံၣ်ခိၣ်အါကဲး ပှၤညါ 15 ဘျၢၣ် 16 ဘျၢၣ်ညါလၢန့ၣ်ညါက့နၤ လဲၤတုၤဝဲဒ်သိးဒီး လဲၤတုၤဝဲဒၣ်န့ၣ် လဲၤဒ်သိးထံၣ်ဝဲလၢညါတဝီန့ၣ် လဲၤတုၤဘၣ်လၢထံဖိကျိယွၤသီၣ်ဒီး လဲၤလီၤအီထံ လဲၤလီၤအီထံဘျီဒီး ထံၣ်ဝဲပှၤအီထံလီၢ်ညါန့ၣ်န့ၣ် အိၣ်ခိးကွၢ်ဝဲဒၣ်ဒီး ဘၣ်ဒီးတၢ်ပိာ်မုၣ်တဂၤတက့နၤ ဒီးဆ့မိၢ်ဝါဘ့ၣ်ကနါယလီၤ ဒိၣ်ပိာ်မုၣ်ဒၣ်န့ၣ်ဂ့ၤမး မ့ၢ်အိၣ်လၢခူလၢဝ့ၢ်ဒီး ဒိၣ်ပိာ်ခွါ ဒိၣ်ပိာ်မုၣ်ဒၣ်စးလၢမုၢ်စိယၤသၢ တၢ်အိၣ်လၢကစုကနၢလၢ မံၤကိၣ်လၢပှၢ်လၢ် ကန့ၣ် ကးဝဲဆ့မိၢ်ဝါဒီး တထံၣ်လၢသးတဆၣ်တၢၢ် ထံၣ်လၢသးတဆၣ်ဖၠၣ် ပအီလုၢ်ဂၤထံလၢ ဖိဆံၣ်သၣ်မတၤသၣ်လၢသ့ၣ်ပုၢ်ခိၣ်ဘ့ၣ်လၢလၢဘၣ်လၢကန့ၣ်လီၤကသ့ ဒ်န့ၣ်တဘျီပှၤ အဝဲတၢ်ပိာ်မုၣ်တဂၤန့ၣ် ထံၣ်အဝဲဒၣ်အဝဲအိၣ်ခိးသူၣ်ဒီးတၢ်ပိာ်မုၣ်ဂၤန့ၣ်ဃဲ အိၣ်ခိးသူၣ်တၢ်မုၣ်ဂၤဃဲလီၤ တၢ်ပိာ်မုၣ်န့ၣ် ဟဲလီၤအီလုၢ်ဒီးထံလံနၤ ဟဲလီၤဒီးထံတၢၢ်န့ၣ် ကျူကျါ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 လီၤ ဟဲလီၤတုၤလၢ ဒၢထီၣ်ထံတဖျၢၣ်တၢ်ဝံၤ တဖျၢၣ်တၢ်ဝံၤ တဖျၢၣ်တၢ်ဝံၤဘျီ အဝဲ အီလုၢ်ထံအီလုၢ်နၢ စံကူဝဲဒၣ် သးဝံၤဒီးထံတၢၢ်တသးကက့ၤဒီး ပှၤကၠီဖီဖိခွါန့ၣ် လီၣ်ဖျါထီၣ်ဒီးသးလံနၤ မၤသီၣ်ထီၣ်ကလုၢ်လီၣ်ဖျါထီၣ်သးဘျီ တဲဝဲ အ့ ခွါမုၣ် တဲဝဲဒၣ် ယကလဲၤပိာ်နခံက့န့ၣ် အဲၣ်ယၤဒီး ဒီးခွါနအိၣ်ဖဲလဲၣ် တဲဝဲဒၣ် နမၤဒီးကသုးဒီးကသ့ၣ်ဒီးကနူးဒီးကနၣ် ကြၢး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  နတၢ်တထံၣ်ဘၣ်နီတဘျီလဲၣ်နၤ ယၤန့ၣ် ကၠီဖီဖိခွါမး တဲဝဲဒၣ် ခွါမုၣ် တၢ်က့ၤလၢနူၢ်ထီၣ်ပြးသးတဘူၣ်လၢၤဘၣ် တဲဝဲဒၣ် သးကၠီန့ၣ် မ့ၢ်ပှၤအၢပှၤသီဝဲန့ၣ် ပူထီၣ်လီထီၣ်သးပၢ်လၢသးလီၢ်ခံန့ၣ် ပှၤမၤသံသးပၢ်လံ. သးပၢ်န့ၣ် မ့ၢ်ဘၣ်ကမၤကလဲၣ်ကလဲၣ် မ့ၢ်ဘၣ်ကကွံတရူးဧါ မ့ၢ်ဘၣ်ကကျီဘျဲးဧါ ဒ်တသ့ၣ်ညါဘၣ် တဲဝဲဒၣ် သးကွၢ်သးလီၢ်ခံတချုးဘၣ်. သးတံၢ်ချုးတဘျီဖဲ ပဆဲးသးလၢ်တဒီလီၤဒီး အလီၤတဃၣ်လၢကတ့ၢ်ဖးလၢ်န့ၣ်လီၤ တဲဝဲဒၣ်. အံၤ ဒီးခွါမ့ၢ်ကန့ၣ်ဒီး မ့ၢ်ဟဲအိၣ်ဖဲဒီး ဟဲအိၣ်ယၤ တဲဝဲဒၣ် ကနၣ်ကနၣ် ကၠီဖီဖိခွါတဲဒၣ်ဒီးဘၣ် တၢ်ကညီဘၣ်ဝဲက့ၤဒီး ဝံၤတဘျီဝဲ က့ၤကွဲးဝဲဒၣ်လၢဟံၣ်န့ၣ် ပိာ်ဒီးဝဲဒၣ်တၢ်ပိာ်မုၣ်တဂၤခံလီၤ အဝဲက့ၤ က့ၤ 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 မ့ၢ်တဲလၢဘူၣ်ဒီးတုၤကဒီးဝဲလၢဟံၣ်န့ၣ် တုၤလၢဟံၣ်ဘျီပှၤ ဝဲအိၣ်ဒီးတၢ်ပိာ်မုၣ်တဂၤန့ၣ်ဒၣ် ဒီးတၢ်ပိာ်မုၣ်အမိၢ်အပၢ် တနံၤဘၣ်တနံၤ တသီဘၣ်တသီ မ့ၢ်တဲလၢအပုၢ်န့ၣ် ပှၤန့ၢ်ညီလၢခံလါသၢလါထီၣ်ဒီးလံက့နၤ ထံၣ်ညါန့ၣ်ဘၣ်လၢပှၤကိးဘုခါနၤ တၢ်တဲဝဲ အကိးဘုခါန့ၣ် ပှၤတၢ်ပိာ်မုၣ်လဲၤကိးဘုလံ တၢ်မုၣ်လဲၤကိးဘုလီၤ တၢ်တဲအခွါ ပှၤကတဲဖီမ့ၤ မုၢ်ဝါထီၣ်ဂီၤဂီၤဘျီ ဘိၣ်ထီၣ်မ့ၤဘျီ တၢ်တဲအခွါ လဲၤကိးဘုတယာ်က့ဧါ ယကလဲၤကိးဘုလီၤ တဲဝဲ အပလဲၤဝဲယခွါမုၣ်တဲဝဲဒၣ် ပဟဲအိၣ်ဒီးပအီၣ်လဲၤလူဒီး ပဘၣ်မၤဝဲက့ယၤ တဲဝဲ ဒီးနသးမ့ၢ်အိၣ်ယၤန့ၣ်ဒီး ကဲဝဲယခွါတဲလဲၤဝဲတဲဝဲဒၣ် မၤလဲၣ် ခံဂၤန့ၣ် ပိာ်လီၤခံဘၣ်မး တနံၤဘၣ်တနံၤ တသီဘၣ်သီလဲၤကိးဃုာ်ဘုဧါ မ့ၢ်လဲၤဃုအီၣ်ဃုာ်တၢ် လဲၤတၢ်က့ၤတၢ် လဲၤဘီအီၣ်သ့ၣ်မုၣ်ကဒံကဒါ ပိာ်လီၤခံဒီးတၢ်ပိာ်မုၣ်ဧါန့ၣ်ဘၣ်မး ပှၤမ့ၢ်တဲလၢအပုၢ်န့ၣ် ယံာ်ထီၣ်ယံာ်ထီၣ်လီၤ မဲာ်ထူၣ်လိၤလိာ်သးလံနၤဧၢ ယံာ်ထီၣ်ယံာ်ထီၣ် မဲာ်ထူၣ်လိၤလိာ်သးလီၤ မၤသးပှၤ တၢ်ပိာ်မုၣ်ဧါန့ၣ် ကွၢ်လီၤဒုး ပှၤတၢ်ပိာ်ခွါရၤဒုး ကၠီဖီဖိခွါဒုးလီၤတံၢ်လံ သးက့ၤသ့ၣ်ပှၤအဲၣ်တဘူၣ်ဘၣ်ဝဲ အဲၣ်မ့ၢ်ဘူၣ်ဒုး မ့ၢ်လၢဖံးတၢ်မၤတၢ်ပာ်ဒုးကနၣ်နၤဝဲ တၢ်ပာ်သူၣ်ပာ်သးသ့ၣ်ကနၣ်လီၤ ပာ်သးဒ်သိးဒီပုၢ်ဒီဝဲၢ် မိၢ်မိၢ်ဃီပၢ်တပၢ်ဃီ ပှၤမုာ်ဂ့ၤမး ကၠီဖီဖိခွါတဂၤ အံၤတၢ်အံၤဘၣ်ဃ့အဲၣ်ညီထံၣ်အသ့ၣ်အိၣ်ဒီးလၢသးပူၤ ကဲပိာ်မုၣ်အံၤဃ့အဲၣ်တဘူၣ်ဘၣ် ဘျီပှၤမ့ၢ်ဆ့ၣ်နီၤအီၣ် မုၢ်ဆါခါလဲၤကိးဘုကဒံကဒါ မ့ၢ်ဆ့ၣ်နီၤအီၣ်ဒံသၣ်ကဒံကဒါဒီး ပှၤဝဲသွဲန့ၢ်ဒီးကၠီဖီဖိခွါက့ၤ ကၠီဖီဖိခွါသွဲန့ၢ်ဒီးက့ၤ ပှၤအီၣ်ဂၤမီဂၤမီယံာ်ယံာ်လီၤ လၢကၠီဖီဖိခွါတခီနၤဧၢ တၢ်ဆိကမိၣ်တၢ်အံၤပှၤ နီၢ်ဒုးညါဒုးပှၢ်ထီၣ်ပှၢ်ထီၣ် 20 30 ဘျဲၣ်ဘျဲၣ်ထီၣ်လံဒုး ဘၣ်မၤဘၣ်ယၤလဲၣ် တၢ်ဘၣ်ဟံးညီမၤသ့ ဘၣ်မၤဆီဟံၣ်ဆီဃီညီတစဲးသ့ တၢ်မ့ၢ်တၢ်ပိာ်မုၣ်အဲၣ်ညါကကဲယၤ ဆိကမိၣ်ဝဲလၢတၢ်ကွၢ်ဝဲဒၣ်သးအိၣ်ထီၣ်ဝဲဒၣ်လံန့ၣ် ဝဲလီၤသံကွၢ်ဝဲဒၣ် တဲဒၣ် ခွါမုၣ်ဧါ တဲဝဲဒၣ် ယအဲၣ်ဒိးတဲနတၢ်တမံၤနၤ ယဟဲအိၣ်ဒီးနၤဖးယံာ်ဖးကစၢၢ်လံ တဲဝဲဒၣ် ဒီးတၢ်တဲလၢယဘၣ်သးတဲနၤတခါအံၤဒုး ပှၤယတဲနၤစ့ တဲနၤတဘူၣ် ယမ့ၢ်တဲနၤ ယမ့ၢ်ဆှးဒၣ်ဒုး ဒီးတဲသုခွါတဲဝဲ မ့ၢ်ဘၣ်မနုၤဘၣ်မလဲၣ်ဒီး မ့ၢ်ဘၣ်ဒီးပတဲလၢဘၣ်ယၤ မ့ၢ်တဘၣ်ဘၣ်ဒီးပတဲလၢတဘၣ်ဘၣ်ဒီး နတဲကွၢ်မး တဲဝဲဒၣ် ဘၣ်နီတမံၤဝဲလဲၣ် ပသူၣ်ထီၣ်သးဟ့နၤဝဲလဲၣ်တဲဝဲ ကန့ၣ်မ့ၢ်ကန့ၣ် ယကတဲနၤတဲဝဲဒၣ် ခွါမုၣ်တဲဝဲဒၣ် တဲနၤလၢတီတီန့ၣ် ဘၣ်ယအဲၣ်မးနၤလီၤမး မ့ၢ်နအဲၣ်ယၤကကဲယၤတဲ တၢ်ပိာ်မုၣ်အဃိတဲ ဒီးကွၢ်လၢနၤန့ၣ် တဲဝဲဒၣ် နကဲလၢစီၤပၤဖိခွါညါဒီး နအဲၣ်ပှၤမ့ၢ်ကဲဒုး ပအဲၣ်နၤကဲဝဲယၤ တဲဝဲဒၣ်. တဲဝဲဒၣ်တဲသးလၢစီၤပၤဖိခွါရံၣ်မး တဲဝဲဒၣ်တဲသးပှၤပဲာ်မူလုၢ်ဝဲဖိလီၤ သးဝဲဒၣ်တၢ်သးအိၣ်လၢဂီၢ် တမ့ၢ်လၢသးက့ၤလၢ ခူပူၤဝ့ၢ်ပူၤဘူၣ်လၢၤဒီး သးဘၣ်အိၣ်ဖဲဖဲ သးပ့ၤအီၣ်မၤအီၣ်တၢ်လီၤဒီး မ့ၢ်ပှၤမ့ၢ်ပ့ၤအီၣ်မၤအီၣ်တၢ်ဖိလီၤမး တဲဝဲဒၣ်. မ့ၢ်တဲလၢအဖုၣ်ဒီး တဲတၢ်ဘၣ်ဂီၢ်လိာ်သးဘျီဒီး အခ့ဘၣ်ခါဘၣ်ဘျီ အမိၢ်ပာ်ဖျီဝဲန့ၣ်, ဖျီဝဲဘျီအိၣ်ဃုာ်ဝဲ မ့ၢ်ဆံးယံာ်ဆံးမီၢ်လဲၣ် တၢ်တတဲဝဲဒၣ်ဘၣ် တဲဒီး ထီၣ်ဖိးဝဲဒၣ်တဂၤ, ထီၣ်ဖိးဝဲဒၣ်တဂၤန့ၣ် အဖိခွါန့ၣ် ဘၣ်ဒီးပှၤဒိၣ်ဒၣ်ထံၣ်ထီၣ်အီကုဂ့ၤမး ဘၣ်ဖဲအိၣ်ဝဲဒၣ် 3 လါ 4 လါန့ၣ်ဘၣ်ဒီး ထံၣ်ထီၣ်အီကုပှၤဒိၣ်ဒၣ်ဂ့ၤမး, ညၣ်ဝါဖျိကလး ဒိၣ်ဒၣ်မၢလၢကၢၣ်, ကၠီၤပၤဖိခွါတဂၤန့ၣ်, ကၠီၤပၤဖိခွါအဖိခွါန့ၣ် ပှၤဝဲ အိၣ်ဝဲဒၣ် ကွၢ်ဝဲဒၣ်အဖိန့ၣ် တနံၤဘၣ်တနံၤ, တသီဘၣ်တသီ မ့ၢ်တဲလၢအဖုၣ်န့ၣ်, ပှၤတုၤလၢအဖိန့ၣ် ပဲဒၣ် 6 လါနီၤ, အဖိန့ၣ်ပဲဒၣ် 6 လါဘျီန့ၣ် တၢ်လၢဘၣ်တနံၤန့ၣ် ဝဲဆ့ၣ်နီၤဝဲဒၣ်လၢ ဝဲ ကီၢ်ထိးခိၣ်တၢ်လၢ်ပူၤန့ၣ် ဝဲဆ့ၣ်နီၤ ဘျၣ်ဆှါသိးဆှါဃဲဃဲ, အကထ့ချီၣ်ကလိလီၤဘုမး ထ့န့ၢ်အမါချီၣ်န့ၣ် ကလိလီၤဘုဂီၢ်န့ၣ်, ဘျၣ်ဆှါဃဲဃဲ, ဘျၣ်ဆှါသိးဆှါရဲၣ် လၢ ပစိၤမကၠါလၢတၢ်တီၤသူၣ်ပာ်သးပူၤန့ၣ် ကသ့ၣ်ဒုးပၢလီၤဒုး တၢ်ဝဲတမၤဝဲကနူာ်လီၤဒီး ဝဲဟဲဝဲဒၣ် ပျီမတိၤကန့ၣ်ဘျီ ဟဲဝဲခီလီလီကန့ၣ် ကနူာ်တသီၣ်လီၤဒီး ကသ့ၣ်မစိၤကၠါပၢလၢခီၣ်ထံးလံဘျီ ဝဲထံၣ်လၢ ကၠီၤပၤပျဲၢ်တဂၤဒီး တဃဲၤတဒီ ဝဲကဖူလီၤလီၤဒီး ဝဲကစံၣ်လီၤဒီး ဝဲကစံၣ်ဒီး ကၠီၤပၤပျဲၢ်န့ၣ်တဲ အိၣ်ခိးအိၣ်ခိး ကၠီၤပၤဖိခွါဧၢ အိၣ်ခိး တဲဝဲဒၣ် တမ့ၢ်လၢယဟဲမၤအၢမၤသီ ဟဲမၤကိၢ်မၤဂီၤနၤဘၣ် တဲဝဲဒၣ် ယဟဲထဲတဂၤလီၤ ယတၢ်လိၣ်တဲဒီးနၤအိၣ်မး ယဟဲလီၤ ယဘၣ်လူၤဃုနၤ ယတမ့ၢ်တၢ်မီၢ်လံဘၣ် တဲဝဲဒၣ်. လီၤကၠီၤပၤဖိခွါကွၢ်ဃီၤလီၤ မ့ၢ်ဧါ တဲဝဲ, မ့ၢ် တဲဝဲဒၣ် ကၠီၤပၤဖိခွါဧၢ တဲဝဲဒၣ်. ထံၣ်ကၠီၤပၤဖိခွါဘျံးဃီၤသးဒီး က့ၤဃီၤလၢအိၣ်ဒီး အဝဲချံးလီၤညီခီၣ် ဘါလီၤညီကၠီၤပၤဖိခွါကနၤ တဲဝဲဒၣ် ကၠီၤပၤဖိခွါဧၢ တဲဝဲဒၣ် နကဘၣ်က့ၤက့ၤလၢနူၢ်ထီၣ်ပြးသးလီၤ တဲဝဲ. ဒီးယကၠီမးကဝဲ, နကၠီဒုးဘၣ်တၢ်မၤသံဝံၤလံ ဖဲ မၤသံနပၢ်ဝံၤ နစံၣ်လီၢ်ခံန့ၣ် အထီၣ်လၢနလီၢ်န့ၣ် န့ၢ် 3 လါလီၤ အကမျၢၢ်ဖိတစဲးအီၤဘၣ်. ပဝဲဒၣ်ပြးတၢ်ဆူၣ်တဃိတလၢအဃိန့ၣ် ပဝဲဒၣ်ပြးတၢ်တဘၣ်ဘၣ်အဃိန့ၣ် မၤသံမၤဂီၢ်တၢ်အါ ပဝဲဒၣ်ဆူၣ်ပၢတၢ်ကၠီအဃိန့ၣ် သုးခိၣ်သုးနၢ်လၢအဂၤလၢ အဂၤသ့ၣ်တဖၣ်န့ၣ် ထီၣ်မၤသံဝဲလၢမုၢ်နၤလံ တဲဝဲဒၣ် တၢ်သံဖးယံာ်လံ နာ်က့ပဃုနၤတဘၣ်ဘၣ် ပဃုတၢ်ပရၢဒီး ပတနၢ်ဟူနၤပရၢဘၣ် ပဟးဆှၣ်ခူပူၤဝ့ၢ်ပူၤညါ တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် တထံၣ်နၤဘၣ် တဲဝဲ. အီ မ့ၢ်ကန့ၣ်ဒုး မၤဘၣ်ဝဲလဲၣ် တဲဒၣ် ယက့ၤတမုာ်ဘၣ် တဲကၠီၤပၤ တဲဝဲဒၣ်ကၠီၤပၤပျဲၢ်န့ၣ် ဘျီအဝဲတဲယၤန့ၣ်ဝံၤလီၤ က့ၤတမုာ်ဘၣ်ဒုးတမ့ၢ်ဘၣ်မး တၢ်ဆိကမိၣ်ထီၣ်ဝဲဒၣ် ယမ့ၢ်တက့ၤဘၣ်ဒုး ဝဲ ထံဖိကီၢ်ဖိဒုး ကလီၤမုၢ်ပြံပြါ တၢ်တအိၣ်ပၢအိၣ်ဆှၢလီၤဘၣ်ဒုး ကကဲထီၣ်တၢ်အ့ၣ်လိာ်ဆိးက့ တၢ်ဟူးတၢ်ဘျၣ် တၢ်ဒုးတၢ်ယၤကလုာ်ကလုာ် တဲဆိကမိၣ် ကဘၣ်က့ၤ ကဘၣ်က့ၤဖီၣ်ဂၢၢ်ဖီၣ်ကျၢၤက့ၤဝဲ. နာ်က့သ့ၣ်တဲဝဲလၢအမါမဲာ်ညါယၤန့ၣ် တၢ်မ့ၢ်က့ၤလီၤ ကၠီၤပၤဖိခွါလၢနကွၢ်ဘၣ် ယွ့န့ၢ်ပာ်အမါဝံၤလံယဲဒီး တၢ်လၢနကထီၣ်ကၠီၤပၤ နဖိသၣ်ခွါယၤန့ၣ်ဘျီ အစံၣ်လီၤကါဖိသၣ်ခွါဒီး ပှၤကတဲာ်ကတီၤန့ၢ်ဒီးအဖိအမါကနၣ်လီၤ တၢ်တဲဝဲလၢခံလၢပျၢၤန့ၣ် တုၤန့ၣ်တဘျီ ပှၤဝဲစံၣ်လီၤလၢခိၣ်လၢဒ့နၤဧၢ, ဝဲစံၣ်လီၤခိၣ်လၢဒ့ လဲၤလီၤဃီ ကဲကဲကဲတုၤလီၤလၢခိၣ်လၢဒ့ဘျီ ဝဲလဲၤဃီလၢကၠီၤပၤပျဲၢ်တဂၤခီထံးန့ၣ် လဲၤတဲကသွံဒၣ်လၢနၢ်ပူၤန့ၣ် ဒီးတဲဝဲဒၣ်မး တဲဝဲ ယကက့ၤ ယကွၢ်လၢယမါမဲာ်မ့ၢ်တလံၣ်မးမး ယကက့ၤ တဲဝဲ. တဲခိၣ်သူၣ်ဝဲကန့ၣ်ဝံၤလီၤ ကၠီၤပၤပျဲၢ်ယူးယီၣ်ပာ်ကဲဒၣ်က့ၤအီၤ ကနးနးလီၤ တၢ်ထီၣ်ကသ့ၣ်အိၣ်တၢ်က့ၤ က့ၤ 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 က့ၤခံကဒၢ လၢဝဲက့ၤလၢ အဝဲအမါအိၣ်လီၤတဲ အမါသံကွၢ်ထံဃီလီၤဖဲညါန့ၣ် အမါတဲအီၤ ကၢ်လၢဝဲဖုဖှါ အဝဲနလဲၤတဲကၠီၤပၤပျဲၢ်ယၤလီၤ. အီ ယတဲအနီတမံၤဝဲလဲၣ်, ယတဲတဲတၢ်နီတမံၤ ယတဲအီၤလၢယက့ၤတချုးဘၣ်အိၣ်ဒံးဒ်ယဖိယဖိယမါယၤန့ၣ်ယါတဲဝဲ, အဝဲလံၣ်မါချုးလံယၤန့ၣ်, အမါန့ၣ်သ့ၣ်ညါလံ ပှၤတဂၤဒုးကက့ၤဒၣ်ဝဲယၤဒုးလီၤတံၢ်လီၤ တၢ်ကဲကၠီၤပၤဖိခွါတဝဲလိၣ်ဘၣ်က့ၤအီၤဒုး အဝဲက့ၤဒၣ်ဝဲယၤဒၣ်ဃီ ဘျီဒီး တဘျီညါန့ၣ် အမါန့ၣ် ပှၤကွၢ်ဟုၣ်အဝၤမးမးလီၤ. တနံၤဘၣ်တနံၤ တသီဘၣ်တသီန့ၣ် ဘၣ်လီၤ မုၢ်ဆါဆါ မုၢ်နၤနၤဝဲကွၢ်ဟုၣ်အဝၤလီၤ. အဝၤလဲၤတၢ်တအဲၣ်လၢၤဝဲဘၣ် အဝဲနာ်က့တလဲၤတၢ်လၢၤဘၣ် အမိၢ်ဒီးဘၣ်က့ၤအလဲၤက့ၤတၢ်န့ၣ်လီၤ. ဝဲကွၢ်ဟုၣ်အဝၤလီၤ. သးလၢအဝၤက့ၤက့ၤ အဝဲ ကွၢ်ဟုၣ်ကွၢ်ဟုၣ်အဝၤန့ၣ် မ့မ့ၢ်တဲလၢအဖုၣ်န့ၣ် ကွၢ်ဟုၣ်ဝဲတနံၤဘၣ်တနံၤ တနၤဘၣ်တနၤ တသီဘၣ်တသီ ပှၤပဲဒီးညီနွံသီန့ၣ် မုၢ်နၤန့ၣ် ပဲဒီးနွံသီလီၤ အဝဲဆ့ၣ်နီၤအိၣ်ခိးဝၤမုၢ်နၤန့ၣ် အဝဲတၢ်မိၣ်မံသးယဲ တၢ်နွံနၤလီၤ နွံနံၤနွံနၤလီၤ. တၢ်မိၣ်မံသးဘျီအဝဲ တီလီၤဖဲကြဲၤခိၣ်ထိတမံကမၣ်ဝဲသးန့ၣ်, တုၤလၢမံကမၣ်သးဘျီပိာ်တၢ်ဝဲ ကိးမံယံာ်ယဲန့ၣ်ဘျီ, ဘျီဝဲ မံနီၢ်သူၣ်တနီၣ်သးဘၣ်, ဘျီညါန့ၣ်လၢဖးဖီမုၢ်န့ၣ်, အဝၤန့ၣ်ဟူးဒၣ်လံ, ရီ ဘံၣ်လီၤဝဲဒၣ်ပသံးတဘိလၢအစုလိၤန့ၣ်, ဖျီၣ်ထီၣ်ဝဲဒၣ်လၢအဖိခွါအစုမုၢ်လိၤန့ၣ် မၤတံၢ်န့ၢ်ဝဲဒၣ်ဃဲ မၤတံၢ်ဝဲဒၣ်ဃဲကလးလီၤဒီး ကမၤတံၢ်မၤကျၢၤဝဲလိၣ်လိၣ်ဧါဒီး, မၤတံၢ်ဝဲဒၣ်ဃဲကလးဘျီ, တဲဝဲဒၣ်အဖိခွါ, အဖိခွါန့ၣ်ဘၣ်လၢတၢ်နီၢ်သးဖိ, အမိၢ်န့ၣ်မံတဝံၤဘၣ်သးနီၢ်သးဘၣ်စ့ၢ်, အိၣ်ခိးဝၤညါလီၤဃိလီၤဃဲၤလၢတၢ်အီၣ်မ့ၤအီထံတဝံၣ်လၢတဲအိၣ်ခိးအဝၤန့ၣ်, သးလၢအဝၤက့ၤဒၣ်ဟုၣ်, ထံၣ်ညါန့ၣ်ပှၢ် အဝၤန့ၣ်ကၠီၤထီၣ်ဝဲဒၣ်ဒီးအဖိခွါတဂၤန့ၣ် ဖိခွါဧၢ, တဲမၤတဘၣ်ဘၣ်ပၢ်တဲ, တၢ်ဟဲဝံၤအကၠီၤမ့ၢ်လီၤဘၣ်ဒံးဒုး ပၢ်ကထံၣ်က့ၤနၤဒံး တဲဝဲဒၣ်ခါဆူညါန့ၣ်, မ့မ့ၢ်လၢ ဘၣ်ပၢ်ဒုး မ့ၢ်တသံဖုးဆါဖုးဘၣ်ဒုး ပၢ်ကဟဲလၢနအိၣ်တုၤလၢတုၤလီၤ တဲဝဲဒၣ်, အအံၤ နမိၢ်မံဂ့ၤထၢၣ်န့ၣ် တဲဘၣ်နမိၢ်န့ၣ်, တဲအီၤလၢပၢ်ပၢ်က့ၤလံ တဲဝဲ လီၤပၢ်လီၤအဖိခွါန့ၣ် အဖိခွါ အီၣ်ဃုာ်အီၣ်ဃၢၤ အီၣ်ခိၣ်အီၣ်ခါ ဟူးဝဲတီတၢ်တၢ်တီတၢ်တၢ်န့ၣ်, လီၤဝဲခါကပာ်ကွံာ်ဝဲအမါလီၤ, ဒုးလုၢ်အီၣ်ဒီးအမါယၣ်တဘ့ၣ်လၢအဝဲ ကအံၣ်လီၤဃီလီၤ ဒိးထီၣ်ကသ့ၣ်ဒီးတနၤကီကီန့ၣ်က့ၤ တမ့ၢ်တဲလၢဖုၣ်န့ၣ် ဝဲက့ၤက့ၤက့ၤတုၤဝဲလၢနူၢ်ထီၣ်ပြးသးန့ၣ် က့ၤတုၤလၢနူၢ်ထီၣ်ပြးသးဒီးထံၣ်ဃီန့ၣ် ပှၤ အမါဒီးမံနီၢ်သးလၢမုၢ်နၤန့ၣ် ပှၤ ယဝၤဒုးက့ၤလံ, ဝဲကွၢ်လီၤဝဲဒၣ်စုလိၤ အိၣ်ဒီးပသံးတဘိ, ကွၢ်လီၤဖိခွါစုလိၤန့ၣ်, ဖိခွါနပၢ်မီၢ်ကဝဲ, အဖိခွါဒီးတၢ်တမ့ၢ်တဲဒၣ်သ့ဒီး အိၣ်ဝဲအီၣ်ခိၣ်ခိၣ်အီခါခါ အီၣ်ခိၣ်ခိၣ်အီခါခါယဲန့ၣ် ဘျီဝဲ ကၠီၤထီၣ်ဖိလီၤ ကိးက့ၤတဲဝဲအမိၢ်ပၢ်န့ၣ် တဲမိၢ်ပၢ်ဧၢ တဲဝဲဒၣ် သးဝၤဒုးက့ၤဒၣ်ဟုသးလံ တဲဝဲဒၣ်, အအံၤဒုး မုၢ်ဝါထီၣ်ဒုးသးကဘၣ်လူၤလီၤ တဲဝဲ, အံၤပိာ်မုၣ်ဒီးနဖိတဂၤနလူၤက့ၤကသ့ဧါ အမိၢ်တဲအီၤ, သ့ဂ့ၤတသ့ဂ့ၤ, သံဂ့ၤမူဂ့ၤဒုး ယကလူၤဒီးယကလူၤလီၤ မိၢ်တဲဝဲဒၣ်, အမိၢ်ကနၣ်တၢ်တဘၣ်ဘၣ်ဘၣ်ဒီး ယကဘၣ်လဲၤပိာ်အခံလီၤ. ပမ့ၢ်တဲလၢအပုၢ်ဒီး အိၣ်ဝဲတုၤလၢမုၢ်ဝါထီၣ်တဘျီ မုၢ်ဝါထီၣ်ဂီၢ်ဆီဖးအိၣ်အိၣ်န့ၣ်, ဝဲဘိၣ်ထီၣ်ဘုဘ့ၣ်ဃုသးတပၢနီၣ်ဒိဘျီဝဲလူၤကဲလီၤနၤ, ဝဲပျဲထီၣ်ကျဲန့ၣ် လွဲမးလွဲ လွဲမးလွဲ လွဲမးလွဲ, မိၢ်န့ၣ်ပုၢ်အလံၤဘၣ်ဘၣ်, အဝဲဒၣ် ကစၢ်မိၢ်ပုၢ်ဘၣ်ဘၣ်, ဝဲပုၢ်ဂၤဘၣ်ဂၤဘၣ် လွဲလီၤ လွဲမးလွဲ လွဲမးလွဲ လွဲ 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 လွဲ, ပှၤပမ့ၢ်တဲလၢအပုၢ်န့ၣ် တုၤဝဲဒၣ်လၢ ဖံတိၣ်နိဒဲးဝဲတဖျၢၣ် စံာ်ဒဲးဝဲတဖျၢၣ် ဖံတိၣ်နိတဂၤ အဝဲလဲၤဘၣ်ဝဲထဲတၢ်ခါန့ၣ် ပိာ် လီၤဝဲလဲၤတုၤဝဲဒၣ်လၢ ဖံတိၣ်နိ ဒဲလၢပှၤအံၤ တၢ်ခံန့ၣ်အီၤဒီး လဲၤဘၣ်က့ၤဝဲတဘၣ် ကွဲဘီဒီးကွဲဘီတပၣ် ဆိဒီးဆိတပၣ် မ့ၣ်အူမ့ၣ်အူတပၣ်ဘျီဒၣ်မၤတဘၣ် ပှၤမ့ၣ်ငိၣ်န့ၣ် တမူခိၣ်ကၠူပယၤဘျီန့ၣ်ထံး ကလီကလးဒီးထံးတကဲ လဲၤလဲၤထီၣ်လၢဖံတိၣ်နိဒဲဝဲန့ၣ်ဝဲအိၣ် ဖံတိၣ်နိဧၢ တဲဝဲဒၣ် ပကမံသီၣ်နၤဖဲနီၤ မ့ၢ်နကအဲၣ်ယၤတဲဝဲ, ဖံတိၣ်နိတဲအီၤဒီး ပအဲၣ်ဝဲသၢနၤ တၢ်လံၤမုၣ် ဒိၣ်မုၢ်ပှၢ်ဟဲတၢ်လၢအံၤသၢ တဲဝဲ, ဟဲထီၣ်အိၣ်ဘှံးအိၣ်သါလၢအံၤ ဟဲထီၣ်မံလၢအံၤ ပှၤအံၤသုဟးလၢတၢ်ခံးတၢ်နၤဒီးဒံၣ်တဖိတဖိဒ်လံ, တမူခိၣ်ကၠူပယၤဒီးကၠီအုကၠီကျါအံၤ သုတၢ်န့ၣ် တဲဝဲဒၣ် ဟဲတၢ်လၢအံၤ မ့ၢ်ဘျီဒီး သၢဂၤန့ၣ်ဒီး ပအုၣ်ထီၣ်လိာ်သးလဲၤတၢ်ဝဲဒၣ်လၢဒဲပူၤန့ၣ် ဒဲပူၤဒီးအိၣ်ဃဲ အိၣ်ဃဲလီၤဒီး တဲတကိးတၢ်မ့ၢ်နအိၣ်ဖဲလဲၣ်အိၣ်ဖဲလဲၣ်ကဲန့ၣ်သၢ သံကွၢ်ဝဲဒၣ်မ့ၢ်နအိၣ်ဖဲလဲၣ် တဲဝဲဒၣ် ဖိဒိၣ်မုၣ်သ့ၣ်ဒိၣ်မုၣ်ပှၢ်သ့ၣ် သးအိၣ်လၢတဝီလၢန့ၣ်လၢန့ၣ် ကကိးပျးဝဲဒၣ်မံၤယၤသၢ ဒီးနကလဲၤနကက့ၤဖဲလဲၣ် တဲဖံတဲ အံၤဖံဧၢ တဲဝဲဒၣ် ယဝၤန့ၣ် စီၤပၤဖိခွါ ဒီးတၢ် အဝဲန့ၢ်ဒီးယၤမး တဲဝဲဒၣ် အလဲၤကိးကလီၤဝဲဟးက့ၤဒၣ်ဧၢယၤ တၢ်ပဝၤဒီးတဂၤမ့ၢ်တဂၤဒီး ပာ်တီၢ်ဝဲလီၤ ပအိၣ်မုာ်ဝဲလၢပဟဲလူၤဃုက့ၤဝဲအီၤန့ၣ် တဲဝဲ အီ ကန့ၣ်ခီ ဖံတိၣ်နိတဲ ကန့ၣ်မး ဘျီဒီး တဲတၢ်တယံာ်တမီၢ်လီၤဒီး တၢ်မိၣ်မံသးလီၤဒီး မံဝဲဒၣ်ဒီး မ့ၢ်တဲလၢဖုမံ မံ မံ မံပၢၢ်တုၤလၢမုၢ်ဝါဘျီ ပှၤဂ့ၤထၢၣ်တံၤအီၣ်ဖီအီၣ်မၤအီၣ်မၤအီ ဂ့ၤလီၤန့ၢ်အဖိမ့ၤ ဖိတံဒုးအီၣ်ဖိမ့ၤ ဖီ အီၣ်တကိးမ့ၤအီၣ်တကိးထံဒီး ဖံတိၣ်နိမတၤ ဝံၤဘျီအိၣ်ဘှံးအိၣ်သါလၢ ဒီးပမ့ၢ်တဲလၢ အပုၢ်န့ၣ်အိၣ်အိၣ်အိၣ်ဝဲဒၣ်ဒီးတုၤဒီးလၢမုၢ်ဘၣ်လီၤတဟါဒီး တုၤမုၢ်ဘၣ်ဒီးပှၢ်အဆ့ဘၣ်ဖဲ 6 နၣ်ရံၣ်န့ၣ်နၤဧၢ, ဝဲ လၢခူပူၤဝ့ၢ်ပူၤန့ၣ် တၢ်သီၣ်ဒီးထုးညါ မ့ၣ်အူညါကပြူငဲၤငီၤနီၢ်သီၣ်ညါ ရူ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  ပှၤ အိၣ်အဝဲမံတန့ၢ်ဘၣ် ဆိကမိၣ်ဒီးဝၤ အိၣ်ဝဲစံးဖံဒိၣ်နိတဲဝဲဒၣ်, ဖံဒိၣ်နိ ဖံတဲဝဲဒၣ်, မ့ၢ်မတၤဒုးသီၣ်တထုးတထြီလိၣ်န့ၣ် မ့ၢ်အသီၣ်လိၤဝဲလဲၣ်. အီ တၢ်သီၣ်လိၣ်န့ၣ် အတၢ်လံၤမုၣ်တၢ်သီၣ်ကြူကြူကြူဟူဟါလိၣ်န့ၣ်, ဖံတဲက့ၤနၢ်သံဂီၤလီၤ ဖံအိၣ်လၢဒူပူၤတဝီပူၤမုာ်ဘၣ် ဒီးကိးန့ၢ်ဖံအိၣ်လၢတၢ်ချၢအံၤ, ဒီးဘၣ်မၤလီၤဖံတဲဝဲ သီၣ်မးတဘၢဘၢန့ၣ်, အီ အဝဲစီၤပၤဖိခွါယါတဲဝဲဒၣ်, အဟးက့ၤတုၤဖဲမဟါလါတဟါအံၤလီၤ. မ့ၢ်ပှၤဒုးထီၣ်စီၤပၤန့ၣ်ဒီး ပှၤမၤလၤကပီၤအံၤ ပသူၣ်ဖှံသးညီန့ၣ်, ပှၤဝဲဒၣ်ပှၤဒုးထီၣ်က့ၤလၢစီၤပၤလီၢ် ပှၤသူၣ်ဖှံသးညီလီၤ ကထီၣ်ဘၣ်လၢစီၤပၤလီၢ်မး အကၠီတဂၤန့ၣ် ပှၤမၤသံဖဲမး ပူၤကွံာ်ခံလါသၢလါန့ၣ်က့လီၤဖံတဲ. ပှၤထံၣ်ညါန့ၣ် အဝဲသ့ၣ်ညါဝဲလံ, ယဝၤတီတီလီၤ ပှၤလဲၤကိးပှၤတဲအီၤကန့ၣ်ဒီး, ထံၣ်ညါန့ၣ် ပှၤ အပျဲၢ် ကးချ့ထီၣ်နံၣ်လၢဘၣ်ဘၣ်န့ၣ် ပၢထီၣ်ဒီးအဖိဘၣ်လဲၤတဂၤလီၤ အမိၢ်န့ၣ်ပာ်ထီၣ်ဝဲလၢအလံၤန့ၣ်လီၤ. ဖံဂီၤန့ၣ် ထဲဝံၤကျါန့ၣ် ပျဲၢ်မုၣ်ပှၢ်လဲၤလံ, ပြူပြါ, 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 ပြူပြါဝဲလဲၤ, လဲၤ, လဲၤ, ပမ့ၢ်တဲလၢဖုလဲၤတုၤဝဲလၢပှၤဒီဒူၣ်ပှၤကမျၢၢ်ကျါန့ၣ် သုးမုၢ်ဂၤသံၣ်ဘိသ့ၣ်ညါဘၣ် ပှၤဝဲယါဝးဝး, ဒူဖိတဝီဖိ, ဝံၤ ပှၤကၠီၤပလဲယၤဒီးအဝၤန့ၣ် ကြုး, ကြုးပှၤကပီပယၤဒီးတပုၢ်ဖဲန့ၣ် ပှၤအိၣ်ပယၤဒီး တၢ်အူတၢ်ပီဖဲန့ၣ် ပၢၢ်သီၣ်ညါတၢ်ထုးဒိၣ်ကျိၤပာ်န့ၣ် ပှၤဝဲလဲၤယါဝါလၢပှၤကျါန့ၣ် ကွံာ်ဒီးမုၢ်ပှၢ်ဒီးပှၤတဲဒီးအိၣ်တဖဲလဲၣ်, နၢမုာ်နၢယုၢ်နၢလၢကပၢၤနၢလၢကဝါ တၢ်နၤဟဲလၢကျဲတအီလုၢ်တအီလုၢ်နိချုးဘၣ်ကသၢ, ကွံာ်န့ၣ်နၢလၢကပၢၤနၢလၢကဝါဒီး ဝဲပျဲကျဲပျဲကျဲပှၤတဲ, ပှၤလဲၤဘူၣ်ဒိၣ်ပှဲၤထီယါန့ၣ် ပှၤပျံၤထီၣ်သးတဂၤဂ့ၤတဂၤဂ့ၤ အဝဲလဲၤလၢကဲယၤတထဲဝံၤဒီးကပံာ်တဘိဘီ ဝဲဝါလီၤပှၤကျါ အဝဲလဲၤ, လဲၤဝါ, လဲၤဝါဘူးထီၣ်, ဘူးထီၣ်, ဘူးထီၣ်ပှၤ, တုၤလၢပှၤဘူးထီၣ်ဒီးစီၤပၤန့ၣ် တုၤပှၤဟးယိာ်စီၤပၤ, အယိာ်ပျဲစီၤပၤန့ၣ် ဝဲလဲၤထီၣ်ဘူးဘူးလီၤကွၢ်ဝဲဒၣ် ပှၤသးဝၤမုာ်တၢ်တဂၤဒုးဝဲတီတီဝဲကလီၤ, ပှၤတၢ်တဘၣ်အဝၤတသံၣ်တဘိန့ၣ် လ့ၣ်ဝဲလၢကိာ်ဘိလိၤမး ဝၤအံၤ ဝဲသးခုတထံၣ်န့ၣ် တဲပိာ်လိၣ်ထီၣ်ဝဲလၢပှၤကျါန့ၣ် အံၤ ယဝၤ, ယဝၤ ကိးဝဲယါန့ၣ်, ဝံၤ ယဝၤလီၤ, စီၤပၤတဂၤ ယဝၤလီၤ, ယဝၤ, ယဝၤ ဒီးပသုးဖိကျါကလီၤ, ကွၢ်ဒီးတမုၣ်ပှၢ်ဒီးကလီၤ အပျုၢ်ဃီမ့ၢ်ဧါ, တပျုၢ်ဃီတပံဘၣ်ကွၢ်ကလီၤ, စီၤပၤတတဲလၢသးဝၤဒီး တထံၣ်ဘၣ်နီၢ်ခဲနီၢ်ခီဒီး ဝံၤပှၤတဲအီၤ မုၢ်ဂၤဟးတဲယၤန့ၣ်တဂ့ၤဧါ, တဲဝဲယၤပဝၤဒီးပကစၢ်လီၤဒီး, ဝံၤပှၤတဲဒ် ပှၤတဲဒ်ဒိၣ်ထီၣ်ရုရု ပှၤဖီၣ်ဃာ်ဝဲတဆံကွံာ်ဝဲစု အဲကဒံကဒါ ပှၤဖီၣ်ကြံဒီးဒူၣ်အီၤ, ပှၤလဲၤစုယၤလၢတၢ်ဒုးဃာ်လီၤန့ၣ် ပှၤဃာ်ဃဲး, ပှၤတဲလၢမၤတၢ်တၢ်လီၤ ဘူၣ်ဖိ ဘူၣ်ဘါယၤ, ပမၤတၢ်တၢ်လီၤတၢ်လၢဘူၣ်ပူၤ, အက့ၤပာ်လၢတၢ်ဒုးဃာ်လီၤန့ၣ်ဃဲး ပှၤအိၣ်ခိးအခံဂၤဖဲန့ၣ်, ဘျီပှၤ သ့ၣ်ညါန့ၣ် ပှၤပလဲကပှၤပလဲ ပလဲ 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 ပလဲဝံၤလံဘျီ ပှၤက့ၤဆှၢလၢနုၢ်ထီၣ်ပြးသးလံ, နာ်က့ပှၤတဒုးနုာ်အီၤလၢ အဝဲဒၣ်ခါပူၤဒံးဘၣ်မး ပှၤတဆှၢနုာ်ဃုာ်အီၤဒီးအမါဒံးဘၣ်, ပပာ်ပက့ၤတၢ်ပကၠီၤဖဲလီၢ်ပကၠီၤခိၣ်ဒံးလီၤ, ကဘၣ်ဆ့ၣ်နီၤတဲတကိးဒၣ် တပျဲပဘီၣ်ဖိလီၢ်န့ၣ်လီၤ, မ့ၢ်က့ၤမံန့ၣ်လၢလီၢ်မံပူၤဒံးဘၣ်, ဘၣ်လံန့ၣ်ခီဘျီ အမါတကိးပသူလဲၤလၢန့ၣ် တရူးဆူၣ်ဒူၣ်လဲၤလၢန့ၣ် ကြီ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  တဲဝဲဒၣ်ယဝၤဒီးစီၤပၤဒီးပဝၤဒီး ပတဲလၢပဝၤဒီးဖီၣ်လၢပှၤဒုးဃာ်လၢပှၤ, ပှၤဝဲတဲဒၣ်အံၤဒံးဒၣ်သူၣ်ဂ့ၤတဂၤလီၤ ကၠိပူၤန့ၣ်, ဒီး ပအိၣ်ခိးတၢ်ခံဂၤန့ၣ် ကနၣ်တက့ၢ်ကနၣ်တကီတဲဝဲဒၣ်ဒီး မ့မ့ၢ်နဝၤဒီး နထီၣ်နထါအိၣ်ဒ်လဲၣ် နသးသံအိၣ်မတၤဒ်လဲၣ်, နသ့ၣ်ညါဒ်လဲၣ် နထံၣ်ဘၣ်ဒ်လဲၣ် အဂ့ၢ်အကျိၤဒ်လဲၣ် နတဲပၠးဘၣ်အီၤ, ဒီးအဂ့ၢ်အကျိၤဒီးပတဲပၠးဘၣ်ကဲလဲၣ်ဒီး မ့တမ့ၢ် ယဝၤဘၣ်န့ၣ် အံၤနလဲၤဒုးန့ၢ်အီၤပသံးတဘိအံၤ, ယဝၤလီၤအံၤ တၢ်တဘိအံၤ ယဝၤပသံးလီၤ ပာ်တီၢ်န့ၢ်ယၤဟဲက့ၤန့ၣ်, မ့ၢ်မ့ၢ်ဧါ, အမ့ၢ်နက့ၤလဲၤဒုးန့ၢ်ဝဲဒံး, ပှၤခိးတၢ်ခံဂၤန့ၣ် ကၠီထီၣ်ပသံးတဘိန့ၣ်, ကၠီပသံးတဘိန့ၣ်, ဝဲလွဲတဂၤ အိၣ်ခိးကဲတၢ်တဂၤ အိၣ်ခိးတၢ်တဂၤဘျီ ဝဲလွဲလွဲလွဲဝဲပတံၤထီၣ်ဝဲစီၤပၤန့ၣ် တုၤချါလၢစီၤပၤခီၣ်ထံးလီၤ ပတံၤထီၣ်စီၤပၤဝံၤဘျီ ယူၤအီၣ်ပာ်ကဲစီၤပၤလီၤဒီး စီၤပၤတဲအကဲ နဟဲမၤမနုၤလဲၣ်, စီၤပၤဧၢ တဲဝဲဒၣ်, ဟ့ၣ်လီၤနၤပသံးတဘိ တဲဝဲဒၣ်, ဘျီစီၤပၤဟံးန့ၢ်ဝဲဒၣ်, ဝဲစီၤပၤကွၢ်ဝဲဒၣ်ဃဲ စီၤပၤတတဲဒၣ်နီတမံၤဘၣ် စီၤပၤကျၢၢ်ကျါလီၤခိၣ်မဲာ်မဲာ်မဲာ်ဘျီ, အကစၢ်အိၣ်ဖဲလဲၣ် စီၤပၤစံးဝဲ, စီၤပၤတဲအီၤ ပှၤတဲအီၤ, အကစၢ်အိၣ်လၢတၢ်ဒုးဃာ်လီၢ်န့ၣ် တဲဝဲဒၣ်, ပျၢ်ထီၣ်က့ၤအီၤ တဲဝဲဒၣ်, ပ ပျၢ်ထီၣ်က့ၤအီၤတဘျီန့ၣ် ဒုးလုၢ်ကွံာ်အထံအနိတ့ၢ်န့ၢ်အစု မ့ၢ်ခီၣ်မ့ၢ်မၤကဆှဲကဆှီမ့ၢ်ဝံၤန့ၣ် ဟဲဆှၢထီၣ်ဆှၢလၢယအိၣ်အံၤ တဲဝဲဒၣ်, မၤန့ၢ်အီၤကူကၤဒ်သိးဒီး နီၢ်ပၤမုၣ်ကူကၤန့ၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ် ယမါစဲးနီၢ်လီၤ တဲဝဲ. ပှၤတဲကန့ၣ်လီၤပှံၢ်ဘၣ်လီၤကမၢလီၤကမၣ်ဒီဒူၣ်ဒီး, ဒုးစီၤပၤဒီး တက့ၢ်မ့ၢ်သးမ့ၢ်အဖိသၣ်ခွါဒီး ဒီးအမါအိၣ်ဒီးခီလံကလဲၣ်, ဟးစံၣ်လီၤမူလီၤမၢ်, လဲၤအိၣ်ဖဲလဲၣ်လဲၤအိၣ်ဖဲလဲၣ် ဘၣ်သ့ၣ်ညါန့ၣ် က့မ့ၢ်အဖိသၣ်ခွါဒ်န့ၣ် တဲအမါအိၣ်ဖဲလဲၣ်. ဒီးတၢ်စံၣ်ဝဲနံၤသီယံာ်အါထီၣ်လီၤဒီး ဖိကမါအိၣ်က့ၤအသ့ၣ်တနီၤနီၤတဲဝဲ တဲကိးန့ၣ် ကိးထီၣ်ဝဲဒၣ်အပျဲၢ်မုၣ်လၢကဒုးအီၣ်လုၢ်န့ၢ်ဝဲဒၣ်အမါထံန့ၣ် ကိးထီၣ်ဝဲဒၣ်ပှၤကညီတဂၤခံဂၤဖဲန့ၣ်လဲၤ, လဲၤစိာ်ဝဲဒၣ်တၢ်ကူဒီးတၢ်ကၤဒီး တၢ်နၢမူ တၢ်နၢပူထံအမတၤထံအသ့ၣ်ညါလဲၣ်, ပှၤလၢတၢ်မၤကဆှဲကဆှီသး တၢ်မၤဃံမၤလၤမၤဂ့ၤမၤဝါသး ကသတနူၤကွၢ်တနၤခါ အခီၣ်ဖံးအခီၣ်ဖျီၣ် တစိာ်ဝဲဒၣ်မျိုးစုံန့ၣ်ဒီး မ့ၢ်စိာ်တုၤလီၤပှၤ ကိးထီၣ်ဝဲဒၣ်လံ, အသ့ကဲ ပျဲညါန့ၣ် ပှၤနာ်အီၣ်နၤလံ ပတဲအီၤ, နကဲစီၤပၤမါဒီး ပှၤနာ်အီၣ်နၤနီၢ်ခီလီၤ. ခဲအံၤန့ၣ် ဟဲက့ၤဂီၤ, ဟဲက့ၤလၢအီၣ်လုၢ်ကွံာ်တံၢ်အီၣ်လုၢ်ကွံာ်နိ ပှၤက့ၤထီၣ်ဆှၢနၤလၢနဝၤအိၣ်လီၤ. ပှၤဝဲသးခုဘၣ်ညါဒဲစုဖီခိၣ်နီၤ ပျဲညါန့ၣ် ပှၤတယၤန့ၣ်ပှၤ တ့ၢ်ဘၣ်န့ၢ်ကဒါခိၣ်ဆူၣ်အဖုရူဖးရၣ်ကျါန့ၣ် ပှၤခွံဘၣ်ခွံဘျ့န့ၢ်က့ၤအီၤ ပှၤဒုးအီၣ်လုၢ်ကွံာ်ထံ ဒုးအီၣ်လုၢ်ကွံာ်အနိ ပှၤမၤကဆှဲကဆှီကဲကဲန့ၣ် ပှၤဒိၣ်ပိာ်မုၣ်ဒၣ်န့ၣ် ဘၣ်တဲလၢၤက့ဘၣ်. ပိာ်မုၣ်ဒၣ်ဂ့ၤမ့ၢ်နီၢ်ပာ်မုၣ်လၢဝဲတဂၤဒံး အဝဲ ပှၤက့ၤထီၣ်မူၤလံ ပျဲညါန့ၣ် ပဖီၣ်ထီၣ်စုဒၣ်က့ၤထီၣ် ဆွဲ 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 က့ၤထီၣ် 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 တုၤဝဲလၢအဝၤခီၣ်ထံးန့ၣ် အဝဲကဆ့ၣ်နီၤလၢအဝၤခီၣ်ထံးဒီး အဝၤတဲတမ့ၢ်ဘၣ် နဘၣ်ဆ့ၣ်နီၤလၢ ခးခိၣ်လၢအံၤတဖျၢၣ်အံၤ လၢယဂီၤထံးတဖျၢၣ် ဟဲအမါလၢယွ့န့ၢ်ပာ်တဂၤကီး ပာ်န့ၢ်အီၤလၢ စုစ့ၣ်တပၤ မ့ၢ်လၢ အမါသးပှၢ်တဂၤကီးဒီး ပာ်န့ၢ်ဝဲဒၣ်လၢစုထွဲတပၤ စီၤပၤနာ်က့ သ့ၣ်စးဂ့ၤက့လီၤ ပှၤဃုန့ၢ်အမါနာ်က့သ့ၣ် အမါလီၢ်လံၤဟဲလူၤအတုၤလီၤဒုးဝဲ တဲဒိးမၤဃုာ်လၢၤဝဲက့ဘၣ် ကစၢ်တဲလီၤဝဲစ့စ့လီၤလၢထံဖိကီၢ်ဖိပှၤကမျၢၢ်ပူၤခဲလၢာ်မဲာ်ညါန့ၣ် ကဲအံၤန့ၣ် ယၤန့ၣ် ယမါဟဲလူၤက့ၤယၤတုၤလံ တဲဝဲဒၣ် မါလၢနဃုန့ၢ်ယၤ သုဃုန့ၢ်ယၤ သုယွ့န့ၢ်ပာ်ယၤတဂၤအံၤန့ၣ် နာ်က့ယတမၤလၢၤမၤဘၣ် နာ်က့သ့ၣ် ယတဖှံထီၣ်လီၤသံအီၤဘၣ်မး ယတနီၢ်ဆံၣ်နီၢ်ဟးအီၤဘၣ် ကဘၣ်အိၣ်ဝဲဖဲယမါတဂၤအဂီၤထံးလီၤမး ကဘၣ်ကွၢ်ထွဲယမါ ယမါန့ၣ် အိၣ်ဒီးအဖိတဂၤ တဲဝဲ ဘၣ်ကွၢ်ထွဲယမါ ကွၢ်ထွဲယမါဒီး ကဘၣ်ကွၢ်န့ၢ်ယမါဖိကဒံကဒါသ့ၣ် အကန့ၣ်မး အိၣ်လၢမါခီၣ်ထံး ဖီန့ၢ်မါမံၤ လၢအံၤလၢဘၣ်ကန့ၣ် အဂ့ၤလံ ပတဲအီၤမ့ၢ်ကန့ၣ် ဒီးန့ၣ် ပတဆှၢနုာ်ဝဲဒၣ်တၢ်ပိာ်မုၣ်လၢအသီတဂၤန့ၣ်ဘၣ်မး မ့မ့ၢ်လၢအမါလီၢ်လံၤအီၤဒီး ဆှၢနုာ်ဝဲလၢနူထီပြးသးပူၤန့ၣ် လၢလီၢ်မံပူၤန့ၣ် လီၤဒီးမံ ဃုာ်အိၣ်ဃုာ်က့ၤဝဲဒၣ်ကစၢ်ဝၤန့ၣ် တုၤဘျီလၢပမ့ၢ်တဲလၢအမိၢ်လီၤဒီး တကလဲၣ်န့ၣ် ပှၤမုၣ်ပှၢ်ဒီး လဲၤလၢမနၤလံမုၢ်ဝါ တကဲလဲၣ်လံဒီး တပၢၢ်ထီၣ်ဒီး မ့ၢ်လဲၤဒီးဖဲလဲၣ်နၤ ဝဲအိၣ်ဒီးအဖိဟီၣ်ဘၣ်ဒီး တအီၣ်ဘၣ်နုၢ်ဘၣ်ပၢၢ်အမိၢ်ဂၤကဒူဒူကဒံဒံလ့ကိၢ် ဘၣ်ညါန့ၣ်ပှၤ အဝဲ သူၣ်တမုာ်သးတမုာ်ဘၣ် အဝဲပှ့ၤတၢ်ရုရုဆံၣ်နီၤ ဆၢထၢၣ်ကွၢ်စူၣ်စူၣ်ကွၢ်လံၤလံၤ မ့ၢ်တၢ်ကဲပၢၢ်ကျဲဖဲလဲၣ်ပာ်ဖဲလဲၣ်ပာ်ဖဲလဲၣ်ဘိဖဲလဲၣ်ဘိ ပှၤဝဲ ကွၢ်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 တၢ်ပှၤ ဘၣ်လီၤလၢမုၢ်ထူၣ်ပှၢ်တၢ်ကိၢ် မုၢ်ထူၣ်ပှၢ်မူခိၣ်ယီၤထီၣ်မညီန့ၣ် ဝံၤလံကသံၣ်ဟဲနၤ လွံၢ်ခိၣ်ယဲၢ်ခိၣ်နၤ နၤ ကရံၣ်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 ဒီး ပှ့ၤသူၣ်ဒီးပှ့ၤသးပှ့ၤ သံၣ်ဒူၣ်လဲၤဖဲလံဆိကမိၣ်ဝဲ အတဲ ဖံဒိၣ်နီၢ်တဲ ဒိၣ်မုၢ်ပှၢ်တကသံၣ်ကလးလဲၤဖဲလံ အံၤဒိၣ်မုၢ်ပှၢ်စီၤပၤကသံၣ် မ့ၢ်အကလဲၤကက့ၤဖဲလဲၣ်သ့ၣ်ညါက့ဘၣ်တဲဝဲ တၢ်တထံၣ်မးဟဲကြီကြီမး တဲဝဲတၢ်တဘျီညါတၢ်ဟဲမးလံ ဘျီ ဟဲဘူးထီၣ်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 ဒီးတၢ် ပတုာ်ညီဖဲ ဒဲကွၢ်ဃီၤကျဲမုၢ်ပူၤန့ၣ်ဒီး တုၤအဖိမုၣ်စံၣ်လီၤဒီး အဖိမုၣ်ကိးကၠိလံ ဝ့ၢ်မိၢ် ဝ့ၢ်မိၢ် ဟၢ ဖိမုၣ် နၤလၢ် ယၤလဲၣ်တဲဝဲ ဟဲက့ၤအီၤလံ တဲဝဲဒၣ် ကၠီၤတနံၤလံၤန့ၣ် တပၢၤနီၣ်ဒိ ဆ့ကူဆ့ကၤထဲကူကျါန့ၣ် ပာ်တီၢ်ဖဲန့ၣ်ခဲလၢာ်လၢ ယဟဲပူၤသးတဘ့ၣ်န့ၣ်တဲဝဲ တလိၣ်လဲၤကၠီၤလၢၤဘၣ် လဲၤဟဲကၠီၤန့ၣ်လံၤတဂၤန့ၣ်ကဲလံ တဲဝဲဒၣ် ဟဲက့ၤလံဂီၤတဲဝဲ တဲညါန့ၣ် ပှၢ်အမိၢ်ဒ်သးခုဝဲသ့ၣ် ကၠီၤထီၣ်လံလဲၤဃီၤ သွၣ် ဒိးထီၣ်လံကသံၣ်လီၤက့ၤလၢဝ့ၢ်ပူၤန့ၣ် က့ၤလၢဝ့ၢ်ပူၤလီၤ ပှၢ်မၤကဆှဲမၤကဆှီက့ၤဝဲဒၣ်ဒ်အဖိဧါ မၤကဆှဲမၤကဆှီက့ၤဝဲဒၣ် အမိၢ်ဧါ ဘျီ က့ၤဆှၢထီၣ်ဝဲလၢနူထီပြးသးပူၤန့ၣ် က့ၤအိၣ်ဃုာ်ဝဲဒၣ်ဒီး က့ၤပာ်လီၤကဒါလၢပၢ်အိၣ်န့ၣ် ပှၤတၢ်တဲန့ၣ် တဲဝဲဒၣ် က့ၤအိၣ်ဘၣ်က့ၤဝဲထံၣ်လိာ်က့ၤသး ပှၤသူၣ်ခုသးခုအံၤမး ဖဲန့ၣ် ဝဲစီၤပၤဖိခွါန့ၣ် ထီၣ်က့ၤလၢပာ်လီၢ်လီၤ ပှၢ်ပှၤကမျၢၢ်ဖိ ပှၤထံဖိကီၢ်ဖိ သုးမုၢ်သံၣ်ဘိခိၣ်နၢ် အဲၣ်အီၤတပှၢ် အဲၣ်အီၤကိးဂၤ ဖဲန့ၣ် ဒ်သိးဒီးပာ်ပၢၤဒၣ်လၢညါန့ၣ်လီၤ. ဒီးအဝဲအိၣ်ထံၣ်လိာ်က့ၤသးဒီးအဖိဒီးအမါဒီးအမံၤပှၢ်ပိာ်မုၣ်ဒီးအမံၤပှၢ် ဒီးဝဲဒၣ်အိၣ်ဃုာ်ဆိးဃုာ်ကဘၣ်က့ၤပှဲၤဒီးတၢ်သူၣ်ခုသးခုဒီးတၢ်တဲဖိတဖျၢၣ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီပုၢ်ဒီဝဲၢ် တမူတကိး ပှၤကနၣ်တၢ်ဖိခဲလၢာ်သ့ၣ်ဧၢ, ဒီးတၢ်တဲလၢယတဲအီၤအံၤ မ့ၢ်တလၢတပှဲၤ မ့ၢ်လီၤတူၢ်လီၤတဲာ် မ့ၢ်ကမူၤကမၣ်တလၢကၠိကွၢ် မ့ၢ်အိၣ်ခီဒီးဝံသးစူၤနီၤ, တၢ်ဆၢကတီၢ်ဒုးကအိၣ်ပှဲၤအံၤလီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ, မ်တၢ်စူၢ်တၢ်နာ်လၢသုစူၢ်သုနာ်အီၤတစူၢ်လၢ်လၢ်, ဆိၣ်ဂ့ၤဘၣ်သုထီဘိန့ၣ်တက့ၢ်. တၢ်ဘျုး.